ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. ဟါလၢအဂ့ၤ နံၤလၢအဂ့ၤနီၤ. အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, ယွၤဆိၣ်ဂ့ၤသုကိးဂၤဒဲး. Thank you, thank you, အီစူလၢစဲး စကဲမူ အီစူလၢစဲး. ပဝဲဒၣ်ပှၤဒုး ပမူဒါအိၣ်လၢပကဘၣ်အိးထီၣ်ဒၣ်ကမျၢၢ်ထံဖိကီၢ်ဖိအမဲာ်သၣ်ချံလီၤနီၤ. ပတတဲဆါတၢ်ဘၣ်. ဒီးစကဲမူတဲဒၣ်မ့ၢ်ကမၣ်ခီဒုန့ၣ်န့ၣ် အကမၣ်ဖဲလဲၣ်တခါလဲၣ်န့ၣ် ထောက်ပြဝံၤဒီး ဟဲက့ၤပျဲဒၣ်လၢအသက်သေထောက်ထား ဒီးဝဲမ့ၢ်တဲပှၤလၢပအိးထီၣ်န့ၢ်ဒၣ်ပယီၤသုးမီၤစိရိၤသ့ၣ်တဖၣ်န့ၣ် အတၢ်ကစီၣ်ကျဲ ပကဲဝဲဒၣ်ပှၤကညီလၢဒုးသ့ၣ်ညါမီၤစိရိၤသ့ၣ်တဖၣ်အတၢ်ကစီၣ်န့ၣ် ပှၤကညီလၢအဒုးသ့ၣ်ညါမီၤစိရိၤတၢ်ကစီၣ်န့ၣ် တမ့ၢ်ပှၤကညီကဲသိးဒီးပှၤဘၣ်. ပှၤကညီလၢလၢအဒုးသ့ၣ်ညါပယီၤသုးမီၤစိရိၤဝဲဒၣ်အတၢ်ကစီၣ်န့ၣ် ကဲဝဲဒၣ်ပ KNU ခိၣ်နၢ်လၢလၢ မၤခူသူၣ်ခူလံာ်တၢ်လၢပယီၤသုးမီၤစိရိၤသ့ၣ်တဖၣ်န့ၣ်လီၤ. အဘၣ်လဲၣ်န့ၣ် ဒုးတၢ်သ့ၣ်တဖၣ်န့ၣ် ဒုးလဲလိာ် ဒီးလဲၤဟ့ၣ်လီၤတၢ်ကစီၣ်လၢမီၤစိရိၤအိၣ်သ့ၣ်တဖၣ်န့ၣ် ဟ့ၣ်လဲလိာ်, အဃိသတးန့ၣ် အဝဲသ့ၣ် ဆက်သွယ်ရေးရုံး မ့ၢ်ဂ့ၤ မတၤဒုရုံးမ့ၢ်ဂ့ၤန့ၣ် တခါမးလၢလၢ အတပျက်စီးဝဲဒၣ်ဘၣ်နထံၣ်ဧါ. ပမ့ၢ်တဲလိာ်သးလၢပဒုးပယီၤသုးမီၤစိရိၤသၢပျၢၤန့ၣ် ဆက်သွယ်ရေးရုံး မတၤဒုရုံးန့ၣ် ပတလိၣ်ဘၣ်ဘၣ်. ပကဘၣ်လဲၤ ပကဘၣ်စိလီၤခိၣ်ဒီးဒုးအီၤလၢတၢ်သူၣ်ဒူသးဒူလီၤလၢတၢ်ဃူတၢ်ဖိးလီၤ. မ့မ့ၢ်လၢလဲၤဟးဒုးဝဲဒၣ် ပျီကၠၢပျီကၠၢဘျီဒီးကမျၢၢ်စံၣ်ဒုး ဝဲန့ၣ်တၢ်ဒုးစံးဘှါယ့ပျီပျီရှဲရှဲလီၤ. တၢ်မ့ၢ်သးပှၤကညီလၢအသံတဒူၣ်န့ၣ် နာ်က့ပတဲလၢသံလၢထံကီၢ်ဒီးပှၤကလုာ်အဂီၢ်ဘၣ်. သံဝဲဒၣ်လၢစံးဘှါယ့အဂီၢ်လီၤ. ခိၣ်နူာ်တအိၣ်ဘၣ်တဂၤန့ၣ် ရှဲသုဖိလၢသုးကျါမ့ၢ်ဧါ. ခိၣ်နူာ်တအိၣ်ဘၣ်န့ၣ် ဃုပာ်သုဆ့လၢသုကမၤဘူၣ်ထီၣ်သုဖိသုဝၤနဟါ. ဝံၤန့ၣ် ဃုပာ်သုကျိၣ်သုစ့လၢသုဖိသုဝၤမ့ၢ်သံန့ၣ် သုကဘၣ်လုၢ်အီၣ်က့ၤသုဒ်သုဖိခါဆူညါယဲလဲၣ်. အအံၤသံဒီးလံမ့ၢ်. မ့မ့ၢ်လၢမ့ၢ်တဲအီၤဒ်န့ၣ် ပယီၤသံအဂၤ, ပယီၤမ့ၢ်သံအဂၤ 50 န့ၣ် ပှၤကညီဖိမ့ၢ်သံအဂၤ 10 န့ၣ်, ဖဲန့ၣ်န့ၣ် နတၢ်ဂံၢ်စၢ်ဘါစၢ်လီၤထဲလဲၣ်န့ၣ် နကဘၣ်သ့ၣ်ညါလီၤနသး. နကစီၤညါလီၤလၢ media အဖီခိၣ်ဒ်သိးဒီးလၢ နပှၤကညီဖိသ့ၣ်တဖၣ်န့ၣ်န့ၣ် အကနာ်အီၤနၤအဂီၢ်လီၤန့ၣ် မုၢ်လၢ်တဂ့ၤ. အအံၤန့ၣ် တဲဒၣ်ပ Asia လါန့ၣ် ပယီၤဟဲထီၣ်ကီၢ်ကရံးန့ၣ် ပယီၤသံအဂၤ 60, ပယီၤသံအဂၤ 60 နသုဝဲသုးတကပၤမး, အသံပှဲၤဂၤလီၤ. သုမ့ၢ်တီၣ်ဖျါထီၣ်သုပှၤသုးဖိအသံ လၢတၢ်မ့ၢ်တၢ်တီဘၣ်ဒိဘၣ်ထံးလၢတၢ်မ့ၢ်တၢ်တီဒ်သိးဒီးသုတီၣ်လံၣ်တီၣ်လီဝဲဒၣ်ပယီၤတၢ်ကစီၣ်လၢပယီၤသံအဂၤ 60 70 န့ၣ်မး ကမျၢၢ်ထံဖိကီၢ်ဖိမ့ၢ်ကွၢ်လီၤဒၣ်, ဒီးပယီၤသံအဂၤ 60 ယပှၤကညီဖိသံအဂၤ 20 အဘၣ်ဒိအဂၤ 30, ဖၠးလးလီၤမုၢ်န့ၣ်, even လီၤမုၢ်. ဘၣ်ဆၣ်သနာ်က့န့ၣ် နဘၣ်သ့ၣ်ညါတခါလၢ ပယီၤနမ့ၢ်မၤ even ကဲကဲန့ၣ်န့ၣ်, ပှၤကညီလၢအဂံၢ်ဆူၣ်ဘါဆူၣ်တကပၤန့ၣ် မ့ၢ်မတဂၤလဲၣ်, ကဲပယီၤသုးမီၤစိရိၤလီၤတမ့ၢ်ဧါ. အဃိသတးန့ၣ် ဟးကွၢ်လဲလိာ်န့ၣ် ပယီၤသံပှဲၤန့ၣ်ပှဲၤန့ၣ် ပထီၣ်န့ၢ်ပှဲၤန့ၣ်ပှဲၤန့ၣ်, ပပှၤသုးဖိလၢလၢအဝဲသံမ့ၢ်ဂ့ၤ, ပှၤသုးဖိလၢအိၣ်လၢတၢ်မဲာ်ညါဒုးတၢ်လၢကီၢ်ကရံး ဒုးတၢ်လၢသုးက့သၢတၢ်မဲာ်ညါ ဒုးဃုာ်တၢ်လၢ PDF လၢသုးက့ခံမ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ်န့ၣ် အဒုးန့ၢ်က့ၤဝဲဒၣ်န့ၣ် အလီၢ်ကီဝဲဒၣ်အထံသဘျ့ကီၢ်သဘျ့ လီၢ်ကီကဲဒၣ်ကီၢ်သူလ့ၤကအိၣ်ဒီးတၢ်သဘျ့ ဘၣ်ဆၣ်သနာ်က့န့ၣ် လၢအဝဲသ့ၣ်တၢ်ဒုးတၢ်ယၤအဖီခိၣ်န့ၣ် ကဲထီၣ်က့ၤဝဲဒၣ် အဝဲဒၣ်ခိၣ်နၢ်လီၤကတၢ်, အဝဲဒၣ်တၢ်တပံတၢ်တကၠီၣ်တၢ်တလၢတၢ်တပှဲၤ အစဲးတပံဘၣ်တဒူၣ်န့ၣ် ခေါင်းဆောင် သ့ၣ်တဖၣ်န့ၣ် စံးဘှါယဲလါကၠီလဲၤလဲၤလီၤ. အဘၣ်လဲၣ်န့ၣ် အဝဲသ့ၣ်မ့ၢ်အိးထီၣ်ဒၣ်တၢ်ဒုး ကမျၢၢ်ကထံၣ်လၢပှၤတဒူၣ်ဒုးတၢ်လီၤမၢ် ပခိၣ်ပနၢ်န့ၣ်အဂ့ၤလီၤမၢ်. ဘၣ်ဆၣ်သနာ်က့လၢတဆိၣ်န့ၣ်ဒိၣ် ခေါင်းဆောင် နီၤ မၤဟုၣ်မၤဘျါတၢ်လၢတၢ်ဖီလာ်န့ၣ် အိၣ်ဒီဒူၣ်လၢတမၤလၢပီၣ်တ့ၢ်ဘၣ်. မ့ၢ်ဒုးတၢ်အီၤဒုးဘၣ်သးပာ်ဖျါလၢ social media ခိၣ်လၢပီၣ်တ့ၢ်. ဘၣ်ဆၣ်သနာ်က့ဒီး အဝဲဒၣ်ဟ လၢတၢ်ဖီလာ်ခီဒုန့ၣ် မၤခူသူၣ်မၤခူလံာ် အီၣ်ခူသူၣ်အီၣ်ခူလံာ် အီၣ်ကဘျံးအီၣ်ကဘျၣ်တၢ်လဲလိာ်အဃိသတးန့ၣ် တၢ်ပၢၢ်ဆၢန့ၣ် အကလဲၤအီၣ်မ့ၤလၢကျဲမတၤဒုတဘိလဲၣ်. န KNLA strong forever, strong ဖဲ forever ဖဲန့ၣ်နဟါ, strong လၢတစိၤဘၣ်တစိၤ တစိၤဘၣ်တစိၤ တစိၤဘၣ်တစိၤ strong နသုန့ၣ်, ခဲခဲအံၤန့ၣ် မတဂၤမးတအိၣ်ခိးနသုတၢ်သဘျ့လၢသုတဲလၢသုကမၤန့ၢ်တၢ်သဘျ့လၢၤဘၣ်. ကမျၢၢ်အိၣ်ခိးသုတကဲလၢၤဘၣ်. နဟါ, KNLA strong, strong ဖဲ forever ဖဲလၢအဝဲဒၣ်တစိၤလၢသုသးန့ၣ် နဟါ, အအံၤပှၤကညီလၢဟဲတဲလၢ KNLA strong မတၤဒု strong တဒူၣ်န့ၣ် ယတဲသု, ပှၤကညီဖိလၢအိၣ်လၢတၢ်မဲာ်ညါဒုးတၢ်သ့ၣ်တဖၣ်န့ၣ် မ့ၢ်သုဒ်သုဖိသုရှဲသုမျိုးပာ်တဂၤကဧါ. မ့တမ့ၢ်ဘၣ်ခီဒုန့ၣ် သုမၤအိၣ်သုမဲာ်သုနါဘျီဒုန့ၣ် သုမၤသံအါထီၣ်ဝဲဒၣ်သုကမျၢၢ်, သုကအဝဲဒၣ် ပမ့ၢ်ဘၣ်တဲန့ၣ်နသုန့ၣ်မး သုမၤန့ၢ်ဒုၣ်ဒါတၢ်မၤလီၤ. အဘၣ်လဲၣ်န့ၣ် သုဟးအိးထီၣ်တၢ်ဒုးသု သုတြီဆၢကမျၢၢ်တန့ၢ်ဘၣ်, ကမျၢၢ်သံ ကမျၢၢ်ဘၣ်ဒိ ကမျၢၢ်မၤအီၣ်မၤအီတသ့ဘၣ်, ကမျၢၢ်ဖှီၣ်လီၤယာ်လီၤ ကမျၢၢ်မတၤဒုခဲလၢာ်ခဲဆ့ အတၢ်န့ၣ် အဝဲကဲဒၣ်မ့ၢ် online ပယီၤသုးမီၤစိရိၤသ့ၣ်တဖၣ်အတၢ်ဂံၢ်တၢ်ဘါလီၤ. ဝံၤန့ၣ် သုမၤဟးဂီၤကမျၢၢ်ဟံၣ်ကမျၢၢ်ဃီ သုမၤဟးဂီၤကမျၢၢ်တၢ်အိၣ်တၢ်ဆိး သုမၤဟးဂီၤဝဲဒၣ် သုဟးထၢဆူၣ်ထၢကၠီဝဲဒၣ်သုးသ့ၣ်တဖၣ်န့ၣ်, တၢ်န့ၣ်သုမၤလီၤစှၤဝဲဒၣ် အဝဲဒၣ် သုကမျၢၢ်တကပၤတၢ်ဂံၢ်စၢ်ဘါစၢ်ဝံၤန့ၣ် နသုဒိးအိၣ်ဆူၣ်ထီၣ်ဝဲဒၣ်လၢ ပယီၤသုးမီၤစိရိၤအတၢ်ဂံၢ်တၢ်ဘါနဟါ ပာ်လီၤအံၤ နသုကမျၢၢ်ဘၣ်ဒိဘၣ်ထံးဘၣ်ကီဘၣ်ခဲတဘၢၣ်ဘၢၣ်အံၤန့ၣ်, သုမ့မ့ၢ်ပှၤကညီလၢလၢအမၤတၢ်မ့ၢ်တၢ်တီဒုးတၢ်လၢပှၤကလုာ်အဂီၢ်န့ၣ်, သုတၢ်ဒုး 5 နံၣ်အတီၢ်ပူၤန့ၣ် အောင်မြင်မှု ကဘၣ်အိၣ်, သုအောင်မြင်မှု တခါမးတအိၣ်ဘၣ်အယ့ပူၤန့ၣ် အိၣ်ကနဲၣ်ဒီးသုဟးကဲသဒၢစး သုတကျၢၤသံတကျၢၤခီဘၣ်, မၤသံပှၤသုးဖိလၢတၢ်မဲာ်ညါတီတီလီၤဒီး စကဲမူတဲဒၣ်မ့ၢ်ကမၣ်န့ၣ်ယါ, ယကတဲသု ယကစၢ်ခံတၢ်ဂိၢ်လီၤ နသုသ့ၣ်ညါ. အအံၤပှၤသုးဖိသံညါန့ၣ်သံ, သံန့ၣ်ပှၤသုးဖိတဂၤန့ၣ်သံလၢသုးက့တၢန့ၣ်, ပှၤတလဲၤတဲဘၣ်အမိၢ်ဒံးဘၣ်, အမိၢ်မးတသ့ၣ်ညါဒံးဘၣ်. ယအဲၣ်ဒိးထံၣ်ဘၣ်လၢလၢကဲသိးကွဲၤထူဝ့သ့ၣ် ကၠီနံသ့ၣ် တီနံသ့ၣ်တဖၣ်န့ၣ် အဒံၣ်အဖိလဲၤလၢတၢ်မဲာ်ညါဝံၤလီၤဟ့ၣ်လီၤသးသမူ, ဟ့ၣ်လီၤသးသမူမ့ၢ်ဝံၤန့ၣ် ယကကွဲးဘၣ်စးဒ်အမိၢ်အပၢ်သ့ၣ်တဖၣ်န့ၣ် အတၢ်တူၢ်ဘၣ်ခီၣ်ဘၣ်ခိၣ်ကဲလဲၣ်. အဃိန့ၣ် ယအဲၣ်ဒိးဟ့ၣ်လီၤဝဲဒၣ်တၢ်ကစီၣ်လိၤလိၤလၢသုးက့နွံဘ့ၣ်အတီၢ်အကိးပူၤန့ၣ်, ယကတဲသုနီၤ, ယကတဲသု, ပှၤမ့ၢ်လဲၤကိးသုဖိလၢသုးန့ၣ် သုတဲအီၤန့ၣ် သုလီၢ်ကီၢ်မတၤဒ်လဲၣ် သုဟဲကိးယဖိလၢသုးန့ၣ်, သုမ့ၢ်လီၢ်ကီၢ်သုထံသဘျ့ကီၢ်သဘျ့သၢဖျၢၣ်န့ၣ် ပျ့ၢ်ဆိနသု KNU ခိၣ်နၢ်လၢအသုးသ့ၣ်တဖၣ်န့ၣ် ဘၣ်ဂီၢ်မ့ၢ်ဝံၤမး ယဖိန့ၣ် ယကဒိးလဲၤကဲသုး ခဲခဲအံၤန့ၣ် ပဒိၣ်အီၤဒ်န့ၣ် လီၢ်ကီၢ်တၢ်တမျိုး, အသုးတကပၤလီၢ်ကီၢ်တၢ်တမျိုး, ဝံၤဘျီဒ်န့ၣ် လဲၤဒိးသံဝဲဒၣ်ကမျၢၢ်ဝဲဒၣ်ပှၤသုးဖိလၢတၢ်မဲာ်ညါလၢတကျၢၤသံတကျၢၤခီဘၣ်န့ၣ်, နဟါ, ပတတဲလၢကရၢ သုကိးလၢကရၢထီၣ်ဆှ့ၣ်တဒူၣ်န့ၣ် မ့ၢ်တထီၣ်ဆှ့ၣ်ဘၣ်, ပှၤထီၣ်ဆှ့ၣ်န့ၣ်လၢနသုကဒူၣ်ဒူၣ်န့ၣ်ခီ, ပှၤထီၣ်ဆှ့ၣ်လၢသုတဒူၣ်န့ၣ်အဃိန့ၣ် ကမျၢၢ်သံလၢသုဃိဒီဒူၣ်ဒီထၢ, နဟါ နမတၤဒ်လဲၣ်, တဲလၢဒုးပယီၤ, ပမ့ၢ်ဒုးပယီၤန့ၣ် ဆက်သွယ်ရေးရုံးလည်းမလိုဘူး, ဘာကိုမှမလိုဘူး, လံလည်းမလိုဘူး, စောင့်ပလည်းမလိုဘူး, ဘာကျည်ဆံမှလည်းမလိုဘူး, ဒုး, အခုက ကျည်ဆံလိုနေတယ်, စောင့်ပလည်းလိုနေတယ်, ဆက်သွယ်ရေးရုံးလည်းလိုနေတယ်, ဘာရန်သူကိုတိုက်မလဲ, ဘာရန်သူကိုတိုက်တာလဲ, ရန်သူကိုတိုက်မယ်ဆိုရင်လည်း ဆက်သွယ်ရေးရုံး ဆက်သွယ်စရာလည်းမလိုတော့ဘူးလေ. ငါဒီမှာသွားမယ်နော်, ဒါဟိုမှာသွားမယ်နော်, ဒီမြို့က ကျွန်တော်သွားမယ်နော်, ဘာတွေညာတွေ ဆက်သွယ်စရာမလိုဘူး, ပြောပြစရာလည်းမလိုဘူး. ဗမာ ဘာလဲ စစ်ကောင်စီနဲ့ အလုပ်လုပ်နေလို့ ဆက်သွယ်ရေးရုံး တစ်လုံးမှမပြအောင် သူတို့ကြိုးစားပြီးတော့ ဘာလဲ ထိန်းချုပ်နေတာနော်. ဒီမှာ တပ်မဟာ 4 မှာလည်းနော်, ထားဝယ်မှာ ဆက်သွယ်ရေးရုံးရှိနေတုန်း, ဒီမြဝတီမှာ ဆက်သွယ်ရေးရုံးရှိနေတုန်း, ဘာလုပ်မှာလဲ ဒီဆက်သွယ်ရေးရုံး ဟမ်, စစ်ကောင်စီကိုတိုက်ပြီးတော့ ဘာဆက်သွယ်ရေးရုံးမှမလိုတော့ဘူးလေ. အဝဲန့ၣ်အမၤတယၤ သုမ့ၢ်က့ၤဆိကမိၣ်ကဒါလၢဘၣ်ဃးဒီးလၢတၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်လၢမုၢ်မဆါတနံၤညါအံၤန့ၣ်, အအံၤသုမ့ၢ်တနာ်ယၤဘၣ် သုလဲၤလီၤကွၢ်စၢ်လၢသုးက့နွံဘ့ၣ်အပူၤ, အိးထီၣ်ဝဲကမျၢၢ်တၢ်ခွဲးတၢ်ယာ်, အိးထီၣ်ကမျၢၢ် freedom of speech just like other country. They don't have no rights. နော် နသုးက့တၢတဘ့ၣ်န့ၣ် နကနၣ်တၢ်ကစီၣ် နကနၣ်စကဲမူတၢ်ကစီၣ်လံန့ၣ် ပှၤမ့ၢ်ဟဲနဘၣ်ပံးလီၤ. ပျၢ်လီၤပျၢ်လၢအတၢ်မဲာ်ချံဒီဒူၣ်ဒီထၢလၢကဘၣ်ဟးဃုကွၢ်ဝဲဒၣ်မတၤ ကနၣ်စကဲမူတၢ်ကစီၣ်လံ နဟးဟံးဝဲအရ့ တၢ်ကစီၣ်အံၤ, ပှၤကွၢ်လၢပှၤဟံၣ်ပူၤသ့ၣ်သ့, ပှၤကွၢ်လၢဖးဖီမုၢ်သ့ၣ်သ့, ပှၤလဲၤဖဲးကျိးနာ်က့, ပှၤလဲၤဖဲးဃုာ်နာ်က့, ပှၤကနၣ်လၢနါကၠါနာ်က့ ပှၤကနၣ်သ့, နဟးပ့ၤဝဲန့ၣ်ပ့ၤနပ့ၤကန့ၢ်ဧါ တၢ်အံၤ media အခဲအံၤ, ပြည်သူကိုလေးစားညှာ်စားတဲ့အခေတ်မဟုတ်တော့ဘူးနော်. အဝဲဒၣ် daily ကမျၢၢ်ဒ့သ့ၣ်ညါ, daily ကမျၢၢ်ဒ့သ့ၣ်ညါပှၤတဒူၣ်န့ၣ် အအံၤဟးပာ်လီၤဝဲဒၣ်, အဝဲသ့ၣ်ဟးပာ်လီၤက့ၤဝဲဒၣ်ကလဲၣ်, ဒးဘီအတၢ်ဂီၤလီၢ်လံ, စီၤကီၢ်အတၢ်ဂီၤလီၢ်လံလၢမၤနၢၤပာ် မတၤဒုမတၤဒုလီၤဒုန့ၣ်, ပှၤ ဘိၣ်ကၠံ စဲးလၢအိၣ် အားပေးတယ်, အားပေးပါ, မအားပေးနဲ့လည်း မပြောပါဘူး, ဆက်ပြီးတော့ အားပေးပါ, ခွေးဖြစ်အောင် အားပေးပါ, ကျွန်ဖြစ်အောင် အားပေးကြပါခင်ဗျာနော်. စကဲမူ ဘာမှမပြောဘူး, ဒါပေမဲ့ နင်တို့တွေ အားပေးသလို အားပေးပါ, ငါ ကျမရဲ့ပြည်သူအတွက်တော့ အမှန်တရား ကျမပြောရမှာပဲနော်. ယမဟါ, you only talk, what can you help your Karen people? နတဘၣ်လိၣ်မၢယပျးလီၤ ယမၤစၢၤယပှၤကလုာ်တၢ်မနုၤမနုၤ, ယတဘၣ်လိၣ် ယတလိၣ်ပျးလီၤလၢ live ခိၣ်ဘၣ်. အသဒါစါ အောက်တန်းစားကောင်နော်, ယတဘၣ်လိၣ်ပျးလီၤတၢ်နီတမံၤမံၤဘၣ်လၢနမဲာ်ညါ, ယတဘၣ်လိၣ်ပျးတၢ်ထီၣ်ထါနီတမံၤမံၤဘၣ်လၢနမဲာ်ညါ, နဟါ နသုသ့ၣ်ညါ, လာမအော်နဲ့ သိလား, လာအော်စင်ချင်တယ်ဆိုရင် ဓာတ်ပုံပြ, Facebook အကောင့်တုနဲ့ လာပြီးတော့ comment မနေနဲ့, စကဲမူ စောင့်ကြည့်မစိုက်ဘူးနော်, စောင့်ကြည့်စိုက် နင်တို့ကို စောင့်ကြည့်စိုက်တဲ့လူက အရူးတွေပဲ သိလား, ငါ့လူမျိုး ငါဘယ်လောက်ထိကူညီလဲ နင်တို့ကို ပြောပြစရာမလိုပါဘူး. နင်က ဘယ်လောက်များ ကူညီနေလို့လဲ ဟမ်, စောက်ပကောင်. ဖုထီၣ်ကမၢခါလဲၣ်, ဖုထီၣ်န့ၣ် ဘာမှ စောင့်သုံးမကျဘူးလေ, ဒီဖုထီၣ်က ဘာမှ စောင့်သုံးမကျဘူး, စော်မြင့်ထွေးက, စော်မြင့်ထွေးက ဘယ်လိုမျိုးလဲဆိုတော့ သူက တချို့ခေါင်းဆောင်တွေ ထိန်းလို့ရလို့ သူက ဘာလဲ တပ်မဟာ 1 ခေါင်းဆောင်ဖြစ်သွားတယ်လေ, ဒီဖုထီၣ်က စောင့်သုံးမကျဘူး, အရက်သမားနော်, အရက်သမား ယောက်ျားလိုချင်လား, တပ်မဟာ 1 မှာသွား, အရက်သမားသက်သက်, ရှာစရာလည်းမလိုဘူး, လမ်းဘေးကနေ တစ်ယောက်တစ်ယောက် ထိုင်နေတာနော်, သေနတ်နဲ့ ထိုင်ပြီးတော့ အရက်သောက်တာနဲ့, တပ်မဟာ 1 အရည်အချင်း, အဲ့ဒါကြောင့်မလို့ တပ်မဟာ 1 မှာ 3 နှစ်အတွင်းမှာ ဘာစခန်းမှမကျဘူးလေ, တပ်မဟာ 1 အရည်အချင်း, ဘာဖြစ်လို့လဲဆိုတော့ ဖုထီၣ်နဲ့ အဖုထီၣ်က ဘာလဲ စကစ စစ်ကောင်စီနဲ့ အလုပ်လုပ်နေတယ်လေ, ကျမပြောတာ မမှားဘူးနော်, ပြန်စုံစမ်း, သူတို့ပြောတာ ဘိုဘီက စကစ ကိုလုပ်တယ်ပါ, သူများ ပုံတင်လုပ်တယ်။ ပြည်သူသူများမလိမ်ဘူး။ သူတို့များ လိမ်စားညာစား အောက်ကနေ လုပ်ပြီးတော့ အော် သူများအကြောင်းတွေ မကောင်းတာတွေ လိုက်ပြော လုပ်နေတာ သူတို့တွေနော်။ ဟမ် ဒီမှာ ပြောပြမယ် တပ်မဟာ 1 တပ်မဟာ 1 မှာ သူများ ဘာလဲ ဟို စစ်မှုထမ်းမယ်ဆိုရင် မသွားနဲ့။ ကရင်စစ်မှုထမ်းမယ်ဆိုရင် မသွားနဲ့။ နင်တို့သားသမီးတွေ အရက်သမားပဲဖြစ်မှာ။ သူတို့ထိုင်ပြီးတော့ အရက်သောက် အရက်သောက်ပြီးတော့လေ ကလေးတွေကို ဟိုမှာ အရက်သွားဝယ်ခိုင်း ဒီမှာ သွားဝယ်ခိုင်းပြီးတော့ နည်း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 ပေးသောက်။ 18 နှစ် မပြည့်သေးဘူး အရက်သမားဖြစ်ရော ဘာအဘိုဖြစ်မှာလဲ။ ပြီးတော့ အရက်သမားဖြစ်ပြီးတော့ အရှေ့မှာ ဘာလဲ စစ်သားတွေ စကစ ရွာထဲမှာ ဝင်မယ်ဆိုရင် သူတို့မမူးဘူးဆိုရင် သူတို့သွားမရဲဘူး။ မူးတဲ့အချိန်မှ သူတို့သွားတယ်။ မူးတဲ့အချိန်ဆိုတော့ သူများပစ်မယ်ဆိုရင် သေပြီပေါ့။ သိလား။ ဒါ တပ်မဟာ 1 အရည်အချင်း ပြောပြလိုက်ဦးမယ်။ သူတို့ရဲ့ အရည်အချင်းက ဒါပဲ။ အရက်မမူးဘူးဆိုရင် စစ်ကောင်စီဝင်ပါစေ ဘယ်သူဝင်ပါစေ သူတို့သွားမရဲဘူး။ အရက်မူးမှ သွားရဲတာ။ သူများပစ်ပြီးတော့ သေပြီပေါ့ရှင်။ ပြီးတော့ ဘာလဲ သူများ အသုဘသွားမယ်ဆိုရင် သူတို့ပြောတယ် အို RMP လၢနပှၤ နထံကီၢ်ဒီးပှၤကလုာ်အဂီၢ် နမူဒါလၢပှဲၤလံ။ နလဲၤမူဒါလၢပှဲၤလၢ ပှၤနမူမး နလဲၤခးပယီၤနသံဝဲ အဝဲန့ၣ် နမူဒါလၢပှဲၤလၢနပှၤကလုာ်အဂီၢ်တမ့ၢ်ဧါ။ စော်ယူတွေ အခုလဲ သူတို့က ဘာလဲ မဆုကြည် မဆုကြည်နဲ့ မင်းအောင်လှိုင် ရန်ဖြစ်တော့ အာဏာသိမ်းတော့လဲ အာ နင်တို့က ကော့တူးလေနယ်မြေအတွက် ဟ နေ ဘာလဲ RMP ပြီပေါ့နော်။ ဘယ်လိုပြောမလဲ ဗမာလို နမူဒါလၢပှဲၤလံ။ မဆုကြည်အတွက် မူဒါလၢပှဲၤနဲ့ ကရင်ကော့တူးလေအတွက် မူဒါလၢပှဲၤ တအားကွာတယ်။ ကရင်လူမျိုး ဦးနှောက်ရှိသုတ္တနော်။ ဟမ် ဒါအမှန်တရားနော်။ ဒါအမှန်တရား။ အမှန်တရားဆိုရင် သူများမကြိုက်ကြဘူး သိပါတယ်။ အမုန်းလည်း မုန်းများပါတယ်။ ဒါပေမဲ့ အမှန်တရားဆိုတာ ချပြမှ သူများသိတဲ့ဟာတွေ ရှိသေးတယ်လေနော်။ နလဲၤကွၢ်ဝဲလၢ တပ်မဟာ 1 န့ၣ် ခဲခဲအံၤန့ၣ် လေးကင်းစခန်းတဖျၢၣ်န့ၣ် သိုးန့ၢ်ကၠီၤဘံ ကမျၢၢ်ထံဖိကီၢ်ဖိဘၣ်ကၠီၤမ့ၤကၠီၤထံ ကမျၢၢ်ထံဖိကီၢ်ဖိဘၣ်ပ့ၤပါလဲလိာ်ဘံ သိုးန့ၢ်ကၠီၤ သူတို့ဘာလို့လဲ ထိုင်ပြီးတော့ ဟို ဘာလဲ ရွာထဲမှာ ထိုင်ပြီးတော့ အရက်သောက်နေတယ်။ ပြီးတော့ ရွာသူရွာသားတွေ ထမင်းချက်ပြီးတော့ ပို့ပေးရတယ်။ ဘာလဲ ဒါ ပြည်သူတွေကို နှိပ်စက်နေတာပဲလေ။ ဒါ ငါတို့ရဲ့ ကရင်တပ်မဟာ 1 သွားကြည့်။ အရက်မူးမှ သေနတ်ပစ်လို့ရဲတယ်။ အရက်မမူးဘူးဆိုရင် သေနတ်ပစ်မရဲဘူး။ ပြီးတော့ တပ်မဟာ 1 လူတိုင်းမှာလေ တပ်မဟာ 1 မှာနော် ပှၤသုးဖိမ့ၢ်သံအဂၤ 100 န့ၣ် အသံလၢထံကီၢ်ဒီးပှၤကလုာ်အဂီၢ် ကအိၣ်ထဲ 10 လီၤ. ဝဲ 90 န့ၣ်မး အသံလၢအီသံးသံလီၤ. အေး တာဝန်ကျင်း အေး ဘာလဲ အခုချိန်မှာ အရှေ့မှာ စဆုံးပြီဆိုရင် နင်က တာဝန်ကျေပြီး ဘာတာဝန်ကျေနေတာလဲ။ အရှက်မရှိဘူး သူတို့ အရှက်မရှိဘူး။ ပြောမယ်ဆိုရင်လည်း တအား ကိုယ့်ကိုယ်ကို အားနာတယ် သိလား။ သူတို့လုပ်ရဲ့ လုပ်ရပ်တွေက ကိုယ့်ကိုယ်ကို တအားအားနာတယ် သူတို့ပြောရတဲ့အတွက်နော်။ အနှစ် 70 ကျော် ဘာတိုးတက်မှု ဘာအုပ်ချုပ်မှုမှမရှိ ဘာအရည်အချင်းမှမရှိ။ အော် ဘာတွေ ဒါတွေထူထောင်မယ် ဘာတွေထူထောင်မယ် ပြီးတော့ မဆုကြည်ပြောမယ်ဆိုရင် အကုန်လုံးယုံ။ ဗမာဆိုတာ ဗမာပဲ။ ငါတို့ KNU ကောဆိုတာ သူတို့က ပညာတတ် ဘာတတ် ဘာတတ်တတ် ဘာကိုမှမတတ်ဘူး။ လီကိုပဲ သူတို့တတ်နေတာ စောက်ပေါက်ပဲ သူတို့တတ်နေတာ။ အမှန်တကယ် ဘာဖြစ်လို့လဲဆိုတော့ သူတို့တွေက ဘယ်လိုပြောမလဲ မရေငယ် အကုန်လုံး မရေငယ်ရှိနေတယ်လေ။ စောက်ပေါက်ပဲ သူတို့မက်မောတယ်။ သူတို့ပြည်သူ လွတ်လပ်ရေးရဖို့ သူတို့မမက်မောဘူး။ ဒါအမှန်တရား။ မကြိုက်ဘူးဆိုရင် လာမကြည့်နဲ့ ကျမ live နော်။ မကြိုက်ဘူးဆိုရင် လာမကြည့်နဲ့။ လာကြည့်တဲ့လူကတော့ ကြိုက်တဲ့ ကျမကို ကြိုက်တဲ့လူတိုင်း လူပဲ လာကြည့်နော်။ ဖိတ်မခေါ်ထားဘူး သိလား။ သုဘၣ်က့ၤဆိကမိၣ်ကဒါနော်။ တပ်မဟာ 1 အကြောင်းကိုလေ ငါပြောမယ်ဆိုရင် အာ တစ်ယောက်မှမကောင်းဘူး။ တစ်ယောက်ယောက်မှမကောင်းဘူး။ အရက်သမားတဲ့တဲ့ အော် အရက်သမားယောက်ျားလိုချင်တယ်ဆိုရင် တပ်မဟာ 1 မှာသွား။ အရက်သမားဘိုလိုချင်တယ်ဆိုရင် တပ်မဟာ 1 မှာသွား။ ဟမ် နေ့တိုင်းညတိုင်းထိုင်ပြီးတော့ ရွာထဲမှာသောက် သောက်ပြီးတော့ သောင်းကျန်း သောင်းကျန်းပြီးတော့ ရွာသူ ဟမ် ပြည်သူတွေကို နှိပ်စက်။ ဒါအမှန်တရား။ တပ်မဟာ 1 မှာသွားကြည့်။ တကယ်ပြောနေတာနော်။ မလိမ်ဘူး။ သွားကြည့်။ ဒီဖုထော်တယောက်တောင်မှ နေ အခုချိန်တောင်မှလေ ကျန်းမာရေးသိပ်မကောင်းဘူး။ နင်တို့ရဲ့ စောမြင့်ထွေးက အရက်သောက်နေတုန်း။ သူများလာ interview သွားမယ်ဆိုရင် ဘာမှမသိဘူး။ ဘာဖြစ်လဲ သူတို့ရဲ့ ဟို တပ်မဟာ 1 မှာ ဘာဖြစ်လဲ စောမြင့်ထွေး ဘာမှမသိဘူး။ ထိုင်ပြီးတော့ အရက်သောက်နေတာပဲလေ။ သောက်သောက်သောက်ပြီးတော့ သူများသွားမေးမယ်ဆိုရင် အော် ကျွန်တော်ကတော့ သိပ်ပြီးတော့မသိဘူး ဒီကိစ္စတွေကတော့ ငါစုံစမ်းရဦးမယ်။ ပြီးတော့လည်း ဟို ဘာ လိုင်းပေါ်မှာ ပြောတာတစ်မျိုးကြီး၊ ဖြစ်တာတစ်မျိုး၊ ဇော်မြင့်ထွေး ဖြေတာတစ်မျိုး၊ ဘာလဲမသိဘူး။ သူတို့ ဘယ်လောက်ထိ ယုတ်မာလဲ၊ တပ်မဟာ 1 က ဘယ်လောက်ထိ ယုတ်မာလဲဆိုတာ ပြောပြလိုက်ဦးမယ်။ တပ်မဟာ 1 ခေါင်းဆောင် အကုန်လုံးကို အကုန်လုံး တစ်ယောက်မှ မကောင်းဘူး။ ဒါ စကားဆိုတာ ပြတ်သားပြောမှ သူများနားလည်တဲ့ဟာတွေ ရှိတယ်။ အဲ့ဒါကြောင့်မလို့ အကုန်လုံးကို မကောင်းတာ၊ အရက်သမားသက်သက်။ နလေးက့စခန်းတဖျၢၣ်န့ၣ် အဝဲသ့ၣ်မၤဝဲဒၣ်ကဲလဲၣ်, အလေးက့စခန်းတဖျၢၣ်န့ၣ် 3 နံၣ်အတီၢ်ပူၤ ကမျၢၢ်ထံဖိကီၢ်ဖိန့ၣ် ဒုးဝဲဒၣ်တၢ်, ကမျၢၢ်ထံဖိကီၢ်ဖိန့ၣ် ကၠီၤဝဲဒၣ်မ့ၤ, တကၠီၤမ့ၤဘၣ်တဒူၣ်န့ၣ် ဟ့ၣ်လီၤစ့, ပှၤကညီလၢဟဲအိၣ်လၢယိၤကီၢ်တဒူၣ်န့ၣ် ဘၣ်လီၤအခိ, ဟဲအိၣ်လၢယိၤကီၢ်လံ ဘၣ်လီၤဒံး ပှၤလဲၤပှၤဖီမ့ၤသ့ၣ်တဖၣ်အခိဒံး, ဆိကမိၣ်ပျးစၢၤဘၣ်မး. အဲ့ဒါနဲ့ အဝဲသ့ၣ်မၤလၢ ပြည်သူအတွက်တဲ့, ဘာပြည်သူအတွက်လဲ, ဘာပြည်သူအတွက်မှ သူတို့မလုပ်ပေးဘူး, တကယ်ပြောနေတာ ကျမနော်။ ပြီးတော့လည်း သူများကလေးကို အသက်မပြည့်လည်း သွားခေါ်၊ သူများကလေးမသွားဘူးဆိုရင် သူတို့ဘာလုပ်လဲ သိလား၊ ပိုက်ဆံ အထောင်လေး၊ ပိုက်ဆံ အသိန်း 400 ပေးရတယ်၊ ပိုက်ဆံ အသိန်း 400 ပေးရတယ်၊ ပိုက်ဆံ အသိန်း 400 ပေးလို့မရဘူးဆိုရင် သူများကလေးကို ကျောင်းမတက်ခိုင်းတော့ဘူး၊ ပြန်လာခိုင်းတယ်။ ပြီးတော့ အဲ့ဒီကလေးတွေက သူတို့ဘာတွေလုပ်နေတာလဲ။ ဟို အဲ့ဒီဘုံတစ်ယောက်ယောက်အိမ်မှာ ပို့ပြီးတော့ ကျွန်လိုခိုင်းနေတာ၊ အိမ်ဖော်လိုခိုင်းနေတာ။ ဒါတော်လှန်ရေးလုပ်တာမှ မဟုတ်တာ။ သူများကျွန်သွားခိုင်း၊ သူများအိမ်မှာ အလုပ်သွားလုပ်တာ။ ယတဲနၤလၢသုးက့တၢန့ၣ်နီၤ, လဲၤကိးဝဲဒၣ်ပှၤဒံၣ်ပှၤဖိန့ၣ်, လဲၤကိးဒၣ်ပှၤဒံၣ်ပှၤဖိဝံၤန့ၣ် အသးနံၣ်မ့ၢ်တပှဲၤဘၣ်န့ၣ် ဆှၢထီၣ်လၢလီၢ်ခၢၣ်သးဘၣ်. အဘၣ်လဲၣ်န့ၣ် မ့ၢ်ဆှၢလၢလီၢ်ခၢၣ်သးအီၤဒုဒီး အနံၣ်တပှဲၤဘၣ်မး. အဝဲသ့ၣ်န့ၣ် အမၤတၢ်လၢ အဝဲသ့ၣ်န့ၣ် အမၤတၢ်လၢ ခိၣ်နၢ်လၢတၢ်ဖီခိၣ်တသ့ၣ်ညါဘၣ် အိၣ်ဒီဒူၣ်. အဃိသတးန့ၣ် အဝဲသ့ၣ်မၢဝဲဒၣ်လၢ ကၠီၤစုၣ်န့ၢ်အမါနံၣ်မါဆ့, ဖီန့ၢ်အဖိမ့ၤအမါမ့ၤ, ဘီဒ်န့ၣ် လဲၤကဲကၠိ လဲၤကွၢ်န့ၢ်အကျီၢ်ပနၢ်, တၢ်န့ၣ် နလဲၤကိးပှၤညီတဂၤလၢသုးန့ၣ် ပှၤတဂၤတလဲၤအိၣ်ဘၣ်လၢကီၢ်ရ့ၣ်ပူၤကီၢ်ဆၣ်ပူၤဘၣ်, ဘၣ်လဲၤအိၣ်လၢသုးခိၣ်တဂၤအဟံၣ် ဘၣ်လဲၤကဲဝဲဒၣ်ယသိးဒီးပှၤပျဲၢ်တဂၤန့ၣ်, တၢ်န့ၣ်တမ့ၢ်လၢ နလဲၤကဲသုးအဆင့်အတန်း, နလဲၤကဲသုးတၢ်လီၢ်တၢ်ကျဲတမ့ၢ် က့ၤဆိကမိၣ်ပျးစၢ်ဝဲမး. ကမျၢၢ်တူၢ်ဘၣ်တၢ်န့ၣ် တမ့ၢ်လၢမ့ၢ်အီၤလဲၤအဖီခိၣ်ခဲလၢာ်ဘၣ်. ကမျၢၢ်တူၢ်ဘၣ်တၢ်လၢအကစၢ်ခိၣ်နၢ်အဖီခိၣ်လီၤန့ၣ် သုကဘၣ်သ့ၣ်ညါ. နခိၣ်နၢ်တဒူၣ်အံၤ ပၢတၢ်ပြးတၢ်ယဲသိး မင်းအောင်လှိုင် လီၤ. မင်းအောင်လှိုင် ကျဆုံးလိုက် ငါတို့ပြည်သူက ဒါပဲခံရတယ်။ မင်းအောင်လှိုင် မကျဆုံးလိုက် ငါတို့ပြည်သူက ဒါပဲခံရတယ်။ ဘာထူးနေလို့လဲ။ စစ်တပ်လည်း ဘာထူးနေလို့လဲ။ အလှူငွေ လက်ကောက် လက်ကောက် လက်ကောက်ပြီးတော့လေ သူတို့နာမည်ယူပြီးတော့လေ သူတို့အိမ်မှာ ဟို ထိုင်းဘက်မှာ အိမ်ဆောက်လိုက် ခြံဆောက်လိုက် ပြီးတော့ ကားတွေဝယ်လိုက် ဘာတွေဝယ်လိုက်နော်။ ဒီလောက်ထိ သူတို့ ဒီလောက်ထိ အောက်တန်းကျတာ။ တပ်မဟာ 1 နင်တို့က တပ်မဟာ 1 ယောက်ျားလိုချင်တယ်ဆိုရင်နော် အရက်များများဝယ်ပေး။ ဒါမှ တပ်မဟာ 1 ရဲ့အဆင့်အတန်း သိလား။ ယဲယဝၤနာ်က့ တပ်မဟာ 1 လီၤ. တပ်မဟာ 1 အရက်သမားလိုချင်တယ်ဆိုရင် တပ်မဟာ 1 မှာသွား။ အရက်သမား ဗိုလ်လိုချင်လို့၊ ဗိုလ်တွေလိုချင်လို့လား၊ တပ်မဟာ 1 မှာသွား။ ဗိုလ်သက်သက် အရက်သမားသက်သက်။ ယကတဲသု, အအံၤန့ၣ် တပ်မဟာ 1 တပ်ရင်း 1 လဲၤခးဒီးဘိၤဘံၣ်ဒီးလံဖဲမဟါက, လဲၤစၢၤ drone လွံၢ်ဝီ, လဲၤစၢၤ drone လွံၢ်ဝီဝံၤဘျီဒ်န့ၣ် မၤဝဲဒၣ်ကဲလီၤ. KTLA အိၣ်ယတခဲဘၣ်, KTLA လီၤမၢ်ယတခဲဘၣ်, နဟူဧါ, ခဲခဲအံၤန့ၣ် တဲလၢယပြည်သူအတွက်, KNU လၢ သူများနောက်မှာပဲ, KNU နာ်က့ ယဲသိးထွံၣ်လီၤမၢ်, မၤတၢ်တသ့နီတမံၤမၢ်. KTLA လီၤမၢ်အီၤဒီးတမ့ၢ်ယတၢ်ကိၢ်ဘၣ်, အအိၣ်အီၤဒီးတမ့ၢ်ယတၢ်ကိၢ်ဘၣ်, ယတၢ်ကိၢ်န့ၣ် လၢယပှၤကလုာ်ကသ့ၣ်ညါဒၣ်အခိၣ်အနၢ်လၢကိးဂၤလၢ သုးခိၣ် သုးခိၣ် အရက်သမားသဲသဲ, သုးခိၣ် သုးခိၣ် ဃဲသဲခွါလဲလဲ, သုးခိၣ် သုးခိၣ် အီၣ်တူၢ်အီၣ်ကျိၤအီၣ်ယုၢ်တံၤအီၣ်သးဒီတၢ်လဲလဲတဒူၣ်န့ၣ် ယမၢယပြည်သူသ့ၣ်တဖၣ်န့ၣ် သ့ၣ်ညါနၢ်ပၢၢ်အခိၣ်အနၢ်တၢ်ဖံးတၢ်မၤခီလီၤ. ယဲဖဲအံၤန့ၣ် ယတခဲဝဲဒၣ် BGF, KTLA, KNLA, KNDO အဝဲဒၣ်ဟၢ PC, DKBA ဘၣ်. နၢ်ပၢၢ်ဧါ, အီစံယါ force, အနီၢ်အီစံယါ force န့ၣ် အကလဲၤန့ၢ်လၢကျဲမတၤဒုတဘိလဲၣ်. နမ့ၢ်ပယီၤမုၣ်ဧါ, နမိၢ်လံဧါ, ယတဲပယီၤကျိာ်ဧါ, ယတဲပှၤကညီကျိာ်နထံၣ်ဧါ. နသုန့ၣ်မး, သုတကျၢၤသံတကျၢၤခီဘၣ် သုဘံၣ်ထီၣ်မဲာ်, ဟုတ်တယ် အရက်သမားသက်သက် တဲ့ တပ်မဟာ 1 မှာ ဘာဗိုလ်လဲမသိဘူး, အရက်သမားသက်သက် ထိုင်ပြီးတော့ ရွာထဲမှာသွားပြီးတော့လေ သေနတ်ကို ဟိုးသူများအိမ်မှာသွားထားပြီးတော့ ထိုင်ပြီးတော့ ရက်သောက်တာ မူးရူးပြီးတော့လေ ဘာပြည်သူအတွက်မှမလုပ်ပေးတဲ့ တပ်မဟာ 1 စစ်သားတွေ တော်တော်လေးယုတ်မာနေတဲ့စစ်သားတွေ။ ပြီးတော့ဘာဖြစ်လို့လဲဆိုတော့ သူတို့ တပ်မဟာ 1 စစ်သားတွေကလေ စကစနဲ့အတူတူပဲ မကွာဘူးသိလား။ သူတို့ပြောတာ ငါတို့က နင်တို့အတွက် ငါတို့လုပ်ပေးရတယ်နော်၊ ဒီမှာလာချ ပြီးတော့ သူများကြောက်ပြီးတော့ လာချပေးရတယ် တပ်မဟာ 1 ရဲ့အဆင့်အတန်း။ အမှန်တရားပြောနေတာ မကြိုက်တဲ့လူထွက်သွားနော် တကယ်။ နတဘၣ်လိၣ်တဲလၢလၢယၤန့ၣ် ယမၤစၢၤပယီၤ military, she help Myanmar military get stronger. Yeah, I'm telling you. ယမ့ၢ်သ့ၣ်ညါပၠးမ့ၢ်အီၤလဲၣ် အဖိနီၣ်ဂံၢ်န့ၣ် ယကလဲၤတဲပၠးမ့ၢ်အီၤလဲၣ်န့ၣ် ငါတို့ကရင်ပြည်နယ်မှာ ငါတို့ရဲ့ကရင်ခေါင်းဆောင်တွေက ဘယ်လောက်ထိအသားကျ၊ ငါတို့ကရင်ခေါင်းဆောင်တွေက ဘယ်လောက်ထိ သူတို့လူမျိုးအတွက် ဘာမှမလုပ်ပေးတဲ့အကြောင်းတွေ ပြောပြမှာ သိလား။ အခုက ပြည်သူအတွက်လိုလို၊ နိုင်ငံရေးအတွက်လိုလို၊ တော်လှန်ရေးအတွက်လိုလို ဘာကိုမှမလုပ်ပေးတဲ့ဟာ သိလား။ လုပ်ပေးကြည့်ပါလား၊ ငါတို့အားပေးမှာပေါ့။ ငါတို့ရဲ့ပြည်သူဒုက္ခရောက်နေတာ ငါတို့မမြင်ဘူး၊ ငါတို့ကမမြင်ချင်ဘူးလေ။ ကရင်ကရင်မှသိမှ၊ ဒါမှတော်လှန်ရေးအောင်မြင်မှာ၊ ဒါမှငါတို့ရဲ့ပြည်သူလိုချင်တဲ့လွတ်လပ်ရေးကိုရမှာ။ အခုက ကရင်ကရင်မှမသိ၊ ဗမာဗမာမှခွဲခြားမတတ်၊ ဘာကိုမှသုံးစားလို့မရတဲ့ခေါင်းဆောင်နော်။ ကိုယ်ပြောနေတာအမှန်တရား၊ မကြိုက်ဘူးတဲ့ မကြိုက်တဲ့လူထွက်သွားလို့ပြောထားတယ်နော်။ လာမစော်ကားနဲ့။ ပြီးတော့ စစ်မှုထမ်းလဲ၊ ဟိုမှာထမ်းလဲ၊ ဒီမှာအခွန်ကောက်လဲ၊ ဒီမှာအခွန်ကောက်လဲ၊ ပြည်သူစားရလား မစားရလားမသိ၊ ပြည်သူဘယ်လောက်ထိဒုက္ခရောက်တာလဲမမြင်။ သူတို့မိသားစုအတွက် သူတို့ကိုယ်ကျိုးအတွက်ပဲသူတို့လုပ်။ ဒါကငါတို့ရဲ့ကရင်ပြည်နယ်ခေါင်းဆောင် သိလား။ အမှန်တရားမကြောက်ဘူး။ အမှန်တရားပြောတဲ့လူတွေက အသက်ကြာကြာမရှင်ဘူးဆိုတာသိတယ်။ ဒါပေမဲ့ ငါတို့ရှိနေတဲ့အချိန်မှာ ဘာတွေ ငါတို့ကရင်လူမျိုးအတွက်၊ ငါတို့လူမျိုးအတွက်၊ ငါတို့ပြည်သူအတွက် ဒီကမ္ဘာပေါ်မှာ ငါတို့ရဲ့လူမျိုး မြန်မြန်အေးချမ်းအောင် ငါတို့ပြောနေတာ။ စကဲမူအများကြီးလူမုန်းတယ်နော်။ ပလိာ်တာဘာသာ သူများသွားတိုင်တယ်။ ဒါပေမဲ့ ကျမပြောနေတာက ဒီနိုင်ငံက ဒီနိုင်ငံ ဘာဥပဒေမှမချိုးဖောက်ဘူးလေ။ ကိုယ်ကြောက်စရာလည်းမလိုဘူးတဲ့။ သူတို့လုပ်ချင်တာပေါ့။ ဒီနိုင်ငံမှာ သူတို့လုပ်လို့မရဲလို့ သိလား။ ကြောက်တဲ့လူထဲမှာ ကျမမပါဘူး။ ကျမပြောတဲ့စကားက ဘယ်လောက်ထိ dangerous ရှိလဲဆိုတာ ကျမကိုယ်ကျမသိတယ်နော်။ လာမစော်ကားနဲ့၊ မကြိုက်ရင်ထွက်သွားလို့ပြောထားတယ်နော်။ ရှေ့တန်းမှာသွားတဲ့ကလေးတွေက ဘူးမသိဘာမသိပဲနော်။ နင်တို့ရဲ့ခေါင်းဆောင် စောင့်သုံးမကျတဲ့ခေါင်းဆောင်တွေအတွက် သူတို့လုပ်ပေးနေတာ။ သေလည်း အဲ့ဒီခေါင်းဆောင်အတွက် သေပေးနေတာ။ ပြည်သူအတွက် သေပေးနေတာမဟုတ်ဘူးရှင်။ နားလည်လား။ နားလည်တယ်ဆိုရင် ကောင်းကောင်း comment ရေး။ သုကဘၣ်ဆိကမိၣ်ကဒါနဟူဧါ။ အအံၤပှၤတဒူၣ်န့ၣ်တဲဝဲဒၣ်လၢ okay ပှၤဘံၣ်ဆၢပယီၤ fine နသုမ့ၢ်မ့ၢ်ယဲ သုပ့ၤပိာ်လၢပယီၤက့လီၤမုၢ် အမေစု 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 ဘယ်သူလဲ။ ဗမာပဲ။ အဲ့ဒီအမေစုနဲ့ မင်းအောင်လှိုင်က ကွာလို့လား။ မကွာဘူး။ အဲ့ဒါကြောင့်မလို့ ငါတို့ဘာတွေလိုက်ပြီးတော့ခေါ်နေတာလဲနော်။ သုကဘၣ်က့ၤဆိကမိၣ်ကဒါထံထံဆးဆး။ သုကအပ့လဲလိာ်လၢပှၤတဂ့ၤပှၤတဝီဘၣ်။ သုကအပ့လဲလိာ် ထံဖိကီၢ်ဖိစံၣ်မှံဟးဖျိးလဲလိာ် ထံဖိကီၢ်ဖိဘၣ်ကီဘၣ်ခဲလဲလိာ် အန့ၣ်န့ၣ် သုမ့ၢ်က့ၤဆိကမိၣ်ကဒါန့ၣ် သုမၤန့ၢ်ဝဲဒၣ်ပယီၤသုးမီၤစိရိၤအတၢ်လၢသုကိးလၢမီၤစိရိၤ သုကစၢ်ကဲမီၤစိရိၤန့ၣ် သုကဘၣ်က့ၤဆိကမိၣ်ကဒါနဟူဧါ။ အဃိန့ၣ် တၢ်လၢပကဲထီၣ်ပှၤကညီန့ၣ် ပမၤတၢ်တခါအံၤ ပခိၣ်ပနၢ်န့ၣ် အမၤတၢ်တခါအံၤလိၣ်မုၢ် ပျ့ၢ်ဘၣ်ထီၣ်သု ပှၤကဘၣ်တဲဆါ ပှၤတဲဆါပတၢ် ပမ့ၢ်တဲဘၣ် ပျ့ၢ်ဘၣ်ထီၣ်သု မ့ၢ်ဧါ, ခိၣ်နၢ်တခါအံၤန့ၣ် အဝဲမၤတၢ်တခါအံၤန့ၣ် တဘၣ်ဘၣ်. ထီၣ်ပၠးထီၣ်အဝဲသ့ၣ်ဒီးမၢမၤဂ့ၤဒီးသု. အါစကဲမူတဲဒၣ်ခါဒ် ယကနၣ်တမုာ်ဘၣ် ကဲထီၣ်နီၢ်ကီၢ် တကဲထီၣ်နီၢ်ကီၢ် ယက့ၤဃုသ့ၣ်ညါဒံး. ဝံၤဘျီဒ်န့ၣ် ယက့ၤထီၣ်ပၠးကဒါလၢတၢ်ဂ့ၢ်တၢ်ကျိၤတခါတခါတခါ, evidence တခါတခါ, မ့ၢ်မး. သုခဲတဲစကဲမူလၢတဲတရီတပါတၢ်, okay, ဖဲလဲၣ်သု evidence လၢသုတဲလၢစကဲမူတဲတရီတပါတၢ် တအိၣ်ဘၣ်. တမ့ၢ်ဧါ. အဃိန့ၣ် တၢ်မ့ၢ်တၢ်တီသုတူၢ်တန့ၢ်ဘၣ်. အအံၤဖဲမဟါကန့ၣ် လဲၤကွံာ်ဒၣ်ဖိဘံၣ်လၢ drone န့ၣ် လွံၢ်ဝီ, ပှၤက့ၤခးကဒါမုၢ်, KIC တတဲလီၤမုၢ်, KIC တတဲလီၤဘၣ်. မ့မ့ၢ်လၢ BGF တကပၤန့ၣ် အဝဲသ့ၣ်ဟိးမးတဘူၣ်ဘၣ်. ကဲသိးပဒိၣ်ကျၢၤစ့တဲလီၤလၢ social media အပူၤလၢပယီၤတၢ်ကစီၣ်သန့န့ၣ်, ပဒိၣ်ကျၢၤစ့တဲဝဲဒၣ်ယဲလဲၣ်, အဝဲသ့ၣ်က့ၤထိဆိဝဲဒၣ် မြဝတီ တခါနာ်က့ တၢ်တစဲးတမှဲၤဖိလီၤ. နသုဒုးဒၣ် 4 နံၣ် 5 နံၣ်န့ၣ် သုန့ၢ်ဝဲဒၣ် မြဝတီ တကွဲးန့ၣ်ယဲလဲၣ်. ပှၤက့ၤန့ၢ်ကဒါလံဘျီဒ်န့ၣ် လၢာ်လံဒီး တ့တ့ဖှ့ဖှ့, တ့တ့, တ့တ့ဖှ့ဖှ့ဝဲ, တ့တ့ဘၣ်ဒ့ညါဒွ့. ဒုးတၢ်အနံၣ်ပှဲၤပှဲၤအံၤမး, ကျိချံယီၢ်ဒ့လိၤမးတဝးဘၣ်. နသုက့ၤဆိကမိၣ်ပၠးစါကွၢ်မး. ဟါ, သုက့ၤဆိကမိၣ်ပၠးစါကွၢ်မး, အဒုးတၢ်လၢမတၤတဂၤလဲၣ်. ဟါ, အဒုးတၢ်န့ၣ်လၢမတၤတဂၤအဂီၢ်လဲၣ်. ယမ့ၢ်တဲန့ၣ် ယပှၤကညီဖိလၢအစးထီၣ်သံလၢ 2021 တုၤလၢ 2025 အသံတဒုန့ၣ် အသံလၢမါဆူၣ်ကၠံအဃိလဲလဲလီၤ. အတသံန့ၣ်လၢကီၢ်သူလ့ၤအဂီၢ်ဘၣ်, အသံလၢမါဆူၣ်ကၠံအဂီၢ်လဲလဲလီၤ. အဘၣ်လဲၣ်န့ၣ်, မါဆူၣ်ကၠံအဒံၣ်အဖိသ့ၣ်တဖၣ်န့ၣ် ခီဖျိလၢအမိၢ်န့ၣ် ရှုံးဝဲဒၣ်, အမိၢ်န့ၣ်တကဲဘၣ်ခိၣ်နၢ်ဘၣ်, အမိၢ်န့ၣ် မ့ၢ်အီၤလဲၤသ့အနၤ, အဃိသတးန့ၣ် ဟဲထီၣ်လၢတၢ်လီၢ်ဝဲဘၣ် ပပှၤကညီဖိလဲၤသံပိာ်အခံ. အတသံန့ၢ်ဝဲဒၣ်လၢကီၢ်သူလ့ၤအဃိအဂီၢ်ဘၣ်, သံန့ၢ်ဝဲဒၣ်လၢမါဆူၣ်ကၠံအဂီၢ်. အန့ၣ်ဒ်သိးဒီးလၢပပှၤကညီခိၣ်နၢ်န့ၣ် အမၤဝဲဒၣ်ပယီၤထံရူၢ်ကီၢ်သဲးလီၤ. ခိၣ်နၢ်လၢအမၤန့ၢ်ပယီၤထံရူၢ်ကီၢ်သဲးန့ၣ် အဆှၢပပှၤကလုာ်လၢကျဲဖဲလဲၣ်. ဆှၢပှၤကလုာ်လၢပပှၤကလုာ်ကလီၤမၢ်အဂီၢ်ဧါ, ဆှၢပှၤကလုာ်လၢပပှၤကလုာ်ကဘၣ်တၢ်သ့ၣ်ညါလၢကလုာ်တကလုာ်ဧါန့ၣ်, ဖျါဘျီဘျီရှဲရှဲလီၤ. သုခိၣ်နူာ်မ့ၢ်အိၣ်, သုမဲာ်သၣ်ချံမ့ၢ်အိၣ်, သုနၢ်မ့ၢ်အိၣ်န့ၣ်, အမ့ၢ်တဘျီနီတခါခါဘၣ်န့ၣ်, သုပဲာ်ထံနီၤဖးကဘၣ်ဘၣ်. နဝါ Okay, fine. မါဆူၣ်ကၠံနာ်က့န့ၣ် တကဲဒၣ်မ့ၢ်အီၤလဲၤအကြမ်းဖက်ဘၣ်. Fine. မါဆူၣ်ကၠံမ့ၢ်တကဲအကြမ်းဖက်ယၤ. မါဆူၣ်ကၠံကဲဝဲဒၣ်ပဒိၣ် 5 နံၣ်အတီၢ်ပူၤလၢဒိးန့ၢ်ဒၣ် Nobel ဆုလၢဟီၣ်ခိၣ်ဒီဖျၢၣ်လၢ ကမၤတၢ်တၢ်မုာ်တၢ်ခုၣ်လၢကီၢ်ပယီၤအပူၤန့ၣ်. 5 နံၣ်အတီၢ်ပူၤ မါဆူၣ်ကၠံကဲထီၣ်ဝဲဒၣ် NLD ပဒိၣ်လၢကီၢ်ပယီၤဒီတဘ့ၣ်လၢန့ၢ်ပၠးနီၣ်ဆီ Nobel ဆုန့ၣ်, ပြန်စဉ်းစား ကရင်လူမျိုး, ကိုယ့်သမိုင်းကိုပြန်ကြည့်. ငါတို့ကရင်ပြည်နယ်မှာ ဗိုလ်ချုပ်စောဘဦးကြီး ဓာတ်ပုံတစ်ပုံ, ငါတို့ရဲ့ကရင်အလံ, ငါတို့ရဲ့ကရင်ပြည်နယ်မှာ သူများထားနေလို့လား။ အောင်ဆန်းဓာတ်ပုံနဲ့ အောင်ဆန်းဟာ ဗမာအလံနဲ့ပဲလေ. ဒါက သူတို့က ငါတို့ကရင်တွေကို ဘာမှ တန်းတူခွင့်ရေးပေးတာ မဟုတ်ဘူးလေ။ ဒါကို နင်တို့ပြန်ကြည့်။ နော်၊ ဒါကို နင်တို့ပြန်ကြည့်။ သိလား။ ဝံၤန့ၣ် မါဆူၣ်ကၠံန့ၣ် လၢညါခါ အဝဲတချုးလၢ 1988 ရှစ်လေးလုံး ကဲထီၣ်ဒံးဘၣ်န့ၣ် 1988 ရှစ်လပိုင်း ရှစ်ရက် သူမပြန်ခင် ပှၤသံကွၢ်အီၤ, ဗမာပြည်က အေးချမ်းသွားမယ်၊ ဒီမိုကရေစီရမယ်ဆိုရင် နင်နဲ့ နကဟ့ၣ်လီၤဝဲဒၣ် တိုင်းရင်းသားတွေနဲ့ ပယီၤဖိသ့ၣ်တဖၣ်န့ၣ် တၢ်ခွဲးတၢ်ယာ်မနုၤလဲၣ်. မါဆူၣ်ကၠံဖျိးဝဲဒၣ် ရှဲရှဲပျီပျီလီၤ. ဒီနိုင်ငံက ဗမာနိုင်ငံ၊ တိုင်းရင်းသားဖြစ်ဖို့၊ တိုင်းရင်းသားနိုင်ငံ ဒီနိုင်ငံ၊ တိုင်းရင်းသား ဒီနိုင်ငံ ဒီနိုင်ငံ ပေးစရာမလိုဘူး။ ဒါက ဗမာနိုင်ငံ ဒီး ထံကီၢ်ဝဲန့ၣ် ကီၢ်ပယီၤကီၢ်လီၤ. ပကဘၣ်ဟ့ၣ်လီၤကလုာ်ဒူၣ်လၢ အဝဲဒၣ်ကယံၤကီၢ် ကခ့ၣ်ကီၢ် ခ့ၣ်ကီၢ် တသ့ဘၣ်. အဝဲသ့ၣ်န့ၣ် ကဘၣ်အိၣ်ဃုာ်အီၣ်ဃုာ်လၢပှၤလီၤ. ပှၤန့ၣ် ပကဘၣ်ကဲဒၣ် ဗမာလူမျိုးကြီးဝါဒလီၤ. အဝဲန့ၣ် မါဆူၣ်ကံၤကစၢ်တဲ, ခဲခဲအံၤမး နကလဲၤကိးမါဆူၣ်ကံၤလၢ အမ့ၢ်အမ့ၢ်, ဒီးဝဲန့ၣ်န့ၣ် နကိးပယီၤလၢနမိၢ်နပၢ်လံ. နမ့ၢ်ကိးနပယီၤလၢနမိၢ်နပၢ်လံန့ၣ် နဒုးတၢ်မၤမတၤဒ်လဲၣ်, နဖီၣ်စုကဝဲၤမၤမတၤဒ်လဲၣ်. က့ၤဆိကမိၣ်မ့ၢ်ထံပှၤကညီဖိ, ယၤယဖီၣ်စုကဝဲၤလၢယလီကီတၢ်ခွဲးတၢ်ယာ်လၢပယီၤအိၣ်. Okay, နလီကီတၢ်ခွဲးတၢ်ယာ်လၢပယီၤအိၣ်န့ၣ် လၢနလီကီသူၣ်ထီၣ်နထံနကီၢ်တမ့ၢ်ဧါ. မ့မ့ၢ်လၢနလီကီသူၣ်ထီၣ်တၢ်မၤဃုာ်အီၣ်ဃုာ် ကဲထီၣ်ပယီၤကလုာ်ဒူၣ်န့ၣ်သု, ကဲပယီၤဝဲဒၣ်က့ၤမၤဃုာ်အီၣ်ဃုာ်လၢပယီၤလံဒီး အဘၣ်လဲၣ်နဘၣ်ဖီၣ်စုကဝဲၤ. ကနၣ်မ့ၢ်ထံနီၤ. Federal ပြည်ထောင်စုသွားမယ် နေ့တိုင်းညတိုင်း ဒီခွေးသတောင်းစားနဲ့ ပြောနေတယ်။ Okay, Federal Democracy သွားမယ်ဆိုရင် ဒီ Federal Democracy အဓိပ္ပာယ်ဘာလဲ။ ပြည်သူကို ပြောပြလိုက်စမ်း။ န Federal Democracy န့ၣ် တၢ်မၤဃုာ်အီၣ်ဃုာ် ထံကီၢ်တဘ့ၣ်ဃီ ကအိၣ်တပူၤဃီ, ခိၣ်နၢ်ခီကီၢ်ခိၣ်တဂၤ သုးတဖု တမ့ၢ်ဧါ. အဝဲအံၤခီဒုန့ၣ် ကမၤဃုာ်အီၣ်ဃုာ် အခးအဝဲဒၣ် ပြည်ထောင်စု ဘၣ်လီၤ. အခးလိာ်သးဘၣ်လီၤ. ဟါ, ယၤ ယဂဲၤလၢ Federal ပြည်ထောင်စု လီၤ. မ့ၢ်ဧါ, အဘၣ်လဲၣ်အဘၣ်ဖီၣ်စုကဝဲၤ. ယကလဲၤအိၣ်ဃုာ်, ယအိၣ်ဃုာ်လၢ အောင်ဆန်းစုကြည် အီၤဒီး ယအိၣ်ဃုာ်လၢပယီၤလီၤ. ယအိၣ်ဃုာ်လၢ မင်းအောင်လှိုင် အီၤဒီး ယအိၣ်ဃုာ်လၢပယီၤလီၤ. အထူးခြားမတၤဒ်လဲၣ်. ပကဘၣ်ဖီၣ်ထီၣ် live နဲၣ်ဒီးဘၣ်ခးပယီၤန့ၣ် အခီပညီပလီကီပထံပကီၢ်တမ့ၢ်ဧါ, ပလီကီသူၣ်ထီၣ်ပကစၢ်ဒၣ်ဝဲ လိၣ်လၢ်ပိုင်ခွင့် တမ့ၢ်ဧါ. ဝဲအံၤန့ၣ် အကိာ်ပူၤန့ၣ် Federal ပြည်ထောင်စု အခးတၢ်န့ၣ် သူတို့ဘာတွေ ရည်ရွယ်နေတာလဲ။ အအံၤ အောင်ဆန်းစုကြည် လၢ မင်းအောင်လှိုင် တၢ်အ့ၣ်လိာ်မ့ၢ်တကဲထီၣ်ဘၣ်န့ၣ် ကီၢ်ပယီၤပူၤတၢ်ဒုးတၢ်ယၤတအိၣ်ဒံးဘၣ်. ကံကံကဲကဲ ကီၢ်ပယီၤပူၤ တၢ်ဒုးတၢ်ယၤတအိၣ်ကံဘၣ်. အဝဲအံၤန့ၣ် ပမ့ၢ်ဘၣ်တဲန့ၣ် ပယီၤကီၢ်န့ၣ် အဲၣ်ဒိးလၢပယီၤပၢလီၤ, ပယီၤပၢအဝဲသ့ၣ်လီၤ. အကလဲၤလၢ ပြည်ထောင်စု ကအိၣ်လၢပယီၤတၢ်ပၢတၢ်ပြးဖီလာ်လီၤ. ခီဖျိလၢပယီၤခံဖုန့ၣ် အတၢ်စိတၢ်ကမီၤဂုာ်န့ၢ်လိာ်သး အဃိန့ၣ်ဒီး ပယီၤခံဖုက့ၤအ့ၣ်လိာ်သး, အဝဲသ့ၣ်လဲၤသံန့ၢ်ဒၣ်လၢပှၤခံဖုအကဆိး, အဝဲန့ၣ်နကဲကယံာ်လၢနဲၣ်ကဲၤနာ်က့အဘျုးအဖှိၣ်တအိၣ်ဘၣ်. ပမ့ၢ်တဲလၢယၤ ယကဲဝဲဒၣ်ကီၢ်သူလ့ၤအသုးမုၢ်ဒိၣ် ယကသူၣ်ထီၣ်ကီၢ်သူလ့ၤလီၤ. ယဖီၣ်စုကဝဲၤလၢယကဒုးပယီၤသုးမီၤစိရိၤ, ယကမၤတၢ်လၢလၢအဝဲဒၣ် ယပှၤကလုာ်အဂီၢ်လၢယပှၤကလုာ်ကအိၣ်ဒီးအထံအကီၢ်ဒုး နဖီၣ်ထီၣ် live နဲၣ်ကဲၤ နခးပယီၤ နခးနဒုၣ်နဒါ, တၢ်ဂ့ၢ်ကီတအိၣ်ဘၣ်. အဝဲအံၤန့ၣ် အဖီၣ်ထီၣ်ဝဲ live နဲၣ်ကဲၤ အခးအဒုၣ်အဒါ, တမ့ၢ်လၢအခးလၢကဒိးဒီးအထံသဘျ့ကီၢ်သဘျ့, ခးလၢတၢ်ဂ့ၢ်မတၤဒုလီၤ. ဟးမၤထီၣ်ဝဲဒၣ်အသုးတဖု လၢခးဝဲဒၣ်အဒုၣ်အဒါ, လၢအဝဲသ့ၣ်ကတဲလၢလၢအမၤန့ၢ်ဝဲဒၣ်အပှၤကလုာ်တၢ်မၤ ကဟးကိးဝဲဒၣ်အခိးကီၢ်, ကဟးမၤနၢၤဝဲဒၣ်ကမျၢၢ်, ဘျီဒုန့ၣ် ကမၤဝဲဒၣ်စံးဘှါယဲလၢအကစၢ်ထံလီၢ်ကီၢ်ပူၤကသ့အဂီၢ်န့ၣ် အဟးဆဲးဃံဆဲးလၤသးလၢအမၤလၢအထံကီၢ်ဒီးပှၤကလုာ်အဂီၢ်ဟီလီၤဒီး အဝဲန့ၣ်တဖျါဖျါဖျါရှဲရှဲယၤ အဝဲသ့ၣ်ဒုးတၢ်မၤမတၤဒ်လီၤ. လက်နက်ကိုင်ပြီးတော့ ကိုယ့်စီးပွားကိုယ်ရှာ၊ ကိုယ့်မိသားစုအတွက် ကိုယ်ကြိုးစား။ နစီၤမ့ၢ်ထွဲန့ၣ် နဆိကမိၣ်နအကြၢးလၢ အဝဲဒၣ်ဟၢသုးက့ခိၣ်န့ၣ် နစီၤမ့ၢ်ထွဲတကျၢၤသံတၢ်နီတမံၤမံၤ. စီၤမ့ၢ်ထွဲအီၤဒ်န့ၣ် ပှၤယီၢ်န့ၢ် အဃိန့ၣ် ပှၤဒိးတီၢ်လၢသုးက့ခိၣ်အီၤလီၤ. တမ့ၢ်လၢအကံၢ်အကီပှၤဒိးတီၢ်ထီၣ်သုးက့ခိၣ်တမ့ၢ်ဘၣ်. နကွၢ်စၢ်မး ခိၣ်နၢ်လၢအကံၢ်အကီတဂၤတဲလီၤတၢ်လၢ social media အပူၤန့ၣ် သုးက့ဒီတဘ့ၣ် ပ့ၢ်ဆှါတအိၣ် မတဂၤတအိၣ် ပာ်လီၤဒီးပ့ၢ်ဆှါတဒူၣ်န့ၣ် ဟးဆ့ၣ်နီၤအီသံးလၢပှၤမုၣ်ပှၢ်ဟံၣ်ခီၣ်ထံးန့ၣ် မ့ၢ်ပှၤမုၣ်ပှၢ်ကွၢ်ဟုၣ်န့ၢ်အဝဲသ့ၣ်ကျိ အဝဲသ့ၣ်ကစၢ်ဆ့ၣ်နီၤအီသံး ဝံၤန့ၣ်လၢသုးက့တၢန့ၣ် အိးထီၣ်ဝဲဒၣ်မနုၤလဲၣ်. သုးက့တၢန့ၣ် အိးထီၣ်ဝဲဒၣ် အဝဲဒၣ် အရက်ရောင်းမရ၊ မူးယစ်ဆေးဝါးရောင်းမရ၊ အရက်ရောင်းမရ တဲဝဲဒၣ်. သ့ၣ်ကစၢ်သ့ၣ်စဲၣ်တဒူၣ်န့ၣ် ပ့ၢ်ဝဲဒၣ်သ့ၣ်စဲၣ်န့ၣ် ပှၤပ့ၢ်သ့ၣ်စဲၣ်တမူထူမးတအိၣ်ဘၣ်. မတဂၤလဲၤတောင်းစားအီၤအရက်လီၤ. အိၣ်ဝဲဒၣ်သုးက့တၢပှၤသုးဖိတဒူၣ်န့ၣ် လဲၤတောင်းစားအီၤကဒါ အဝဲဒၣ်ဟၢအရက်န့ၣ် သူများရောင်းမရဘူး။ သူများပိတ်ထားတယ်။ သူတို့သွားတောင်းစားတယ်။ သူများပေးရတယ်။ အဃိန့ၣ် တၢ်သိၣ်တၢ်သီလၢအဝဲသ့ၣ်ပၢလီၤဝဲဒၣ်န့ၣ် ပၢလီၤဝဲဒၣ်န့ၣ်လၢကမျၢၢ်အဂီၢ်လီၤ. တမၤလီၤဂာ်လၢကညီဒီတကလုာ်အဂီၢ်ဘၣ်. အဃိသတးန့ၣ် ခိၣ်နၢ်မၤတၢ်ကမၣ်န့ၣ် ဟံးဝဲဒၣ်ရ့တဘူၣ်ဘၣ်. ကမျၢၢ်မၤတၢ်ကမၣ်န့ၣ် ဟံးဝဲအရ့တတဲာ်ဖျုဖျု နစီၤမ့ၢ်ထွဲတသ့လံာ်နီတဖျၢၣ်ဘၣ်န့ၣ် တတဲဘၣ်. လၢအသးတဆးဘၣ်န့ၣ် ဝံၤန့ၣ်လၢအမါတရီမဲလၢ တၢ်အုးမိၢ်တဒုန့ၣ် အိၣ်လၢဘီကီးန့ၣ် ဟးလူၤစံးကွၢ်အ Facebook ခံန့ၣ် မတဂၤတဲတၢ်ကစီၣ်လဲၣ် မတဂၤဟးကွဲးလီၤကြီလံာ်လဲၣ် ဝံၤန့ၣ်လဲၤမၤတရီတပါပှၤမိၢ်ပှၤပၢ်ပှၤပုၢ်ပှၤဝဲၢ်ပှၤဆွေမျိုး တုၤပတီၢ်လၢဟးမၤသံခူသူၣ်ပှၤညီန့ၣ် နဆိကမိၣ်ပၠးစၢ်ကွၢ်မး. တၢ်န့ၣ် democracy ဧါ. မ့ၢ်ဟိန့ၣ် democracy နိုင်ငံ၊ democracy နိုင်ငံဆိုတာ ပြည်သူခွင့်ရေးရှိတယ်၊ ပြည်သူပြောပိုင်ခွင့်ရှိတယ်၊ ပြည်သူမကြိုက်တဲ့ဟာ ပြည်သူထောက်ပံ့ ထောက်ပြလို့ရတယ်။ အခုက ပြည်သူဘာမှထောက်ပြမရဲပဲ ထောက်ပြကြည့်လိုက် နင်ညပိုင်းဆိုရင် နင်သေပြီ၊ ထောက်ပြကြည့်လိုက် နင်မနက်ပိုင်းဆိုရင် နင်ဘယ်ကနေပျောက်နေတာလဲ သူများမသိတော့ဘူး။ ဒါ democracy နိုင်ငံ၊ democracy နေရာ သူများမခေါ်ဘူး။ ပှၤပိာ်မုၣ်လၢဟံၣ်ပှၤဝၤတဂၤန့ၣ် နံၤနတဲလီၤတထံၣ်န့ၣ် ပှၤပိာ်မုၣ်လၢဟံၣ်ပှၤဝၤန့ၣ် ဘၣ်ဟးနံၤဘၣ်ဝဲတၢ်ယဲန့ၣ် အမဲာ်ဆှးတသ့, အိၣ်န့ၣ်ဟးဟံၣ်ပှၤဝၤ ဆၢမုၢ်လၢ်လၢပှၤမိၢ် ဆၢမုၢ်လၢ်လၢပှၤမါသံကလဲၤဟံး ပှၤမါတသံတထီၣ်ဘၣ် လဲၤဟံးလၢပှၤမါအိၣ်လံတက့ၢ် ဘျီဘၣ်ဟးဟီၣ်န့ၢ်က့ၤပှၤဝၤန့ၣ် အန့ၣ်န့ၣ် KNU အဒံၣ်အဖိ အိၣ်ကနဲၣ်မါဖိသၣ်ဒီးဟးဟံးပှၤဝၤလီၤ. အအံၤစီၤမ့ၢ်ထွဲန့ၣ် တၢ်ဖံးတၢ်မၤအိၣ်မတၤဒုလီၤ. အိၣ်ဒၣ်ဟးထၢဆူၣ်ပှၤသုး, ပှၤဖိအီၤဒုဒီး ပှၤတအဲၣ်လဲၤဘၣ် ခီဖျိလၢတၢ်ဒုးတၢ်ယၤဆူၣ်ယံၤ, ဘၣ်ဒုဒီးတမ့ၢ်လၢမၤလၢထံကီၢ်ဒီးပှၤကလုာ်အဂီၢ်က့ၤဘၣ်. ပှၤစုပှၤမျိုးမျိုးလၢထံချၢကီၢ်ချၢ ပှၤဃ့ထီၣ်က့ၤ, ပှၤဘၣ်လီၤဝဲအကလီၢ် 400 500, ဝံၤဘျီက့ၤအကလီၢ် 400 န့ၣ် လဲၤတုၤအီၤလၢကီၢ်ရ့ၣ်ကီၢ်ဆၣ်လၢလီၢ်ခၢၣ်သးပလီၢ်, က့ၤအကလီၢ် 300 500 စီၤမ့ၢ်ထွဲဘၣ်ဟးလီၤဝဲဒၣ်အမါဖိသၣ်အပျဲၢ်, ဘၣ်ဟးအီၣ်ဝဲဒၣ်လၢ ဘၣ်ဆ့ၣ်နီၤအီသံးန့ၣ် စီၤမ့ၢ်ထွဲအတၢ်ဖံးတၢ်မၤ နဟါ အအံၤန့ၣ်မၤလၢအဟူဝဲဒၣ်ဟ အသုးခိၣ်တဂၤအမံၤလၢရၤဘိန့ၣ် မ့ၢ်အတၢ်ဟးထၢန့ၢ်အီၤမတၤဒုမတၤဒုလီၤ တဟးက့ၤ ရၤဘိဟးမၤမုာ်အပိာ်မုၣ်တဂၤတဂၤတဂၤယဲန့ၣ်လီၤမး. အန့ၣ်အမၤလၢပှၤထံကီၢ်ဒီးပှၤကလုာ်အဂီၢ်ဧါ, ပှၤကညီလၢမၤကမၣ်မုၣ်ကမၣ်ခွါန့ၣ် ကဘၣ်ထုးထီၣ်ကိးဂၤဒဲးလၢကီၢ်သူလ့ၤအပူၤ ကီၢ်သူလ့ၤအတၢ်သိၣ်တၢ်သီတအိၣ်ယဲန့ၣ်ဘၣ်. လၢညါခါဖုဘိးမၠးအစိၤန့ၣ် နအဲၣ်ဘၢဝဲတၢ်မၤနမ့ၢ်တသံဘၣ်. နဟံးဝဲနမါဖိသၣ်မတၤဒုလဲၣ် ပှၤစံးနၤလီၤ နခံအမါသးပှၢ်အမါဖိသၣ် နကဘၣ်ယွ့, နတယွ့ဘၣ်, နယွ့လံမး နဘၣ်ဒံးတၢ်ကမၣ်ဒံး, နဝါ ဝဲအံၤမ့ၢ်ဝဲလဲၣ် ကယဲၢ်မ့ၢ်အခိၣ်အနၢ်န့ၣ် မါဖိသၣ်တအိၣ်ဘၣ်နီတဂၤဘၣ်, အိၣ်ညါကိးဂၤဒဲး. နကွၢ်စးလၢသဝီပူၤ, နကွၢ်စးလၢဒဲကဝီၤပူၤန့ၣ် ဘံၣ်ဘၢမါအိၣ် ဟးမၤအဖိအမါနာ်က့ပှၤတတဲဘၣ်, သးပှၢ်ဟးကမၣ်ထီၣ်လၢပှၤဖိပှၤမါပှၤဖိမုၣ်ဖိဒံဖိသၣ်နာ်က့ပှၤတတဲဘၣ်. နမၢဝဲဒဲကဝီၤဖိကဒဲကဒဲအဲၣ်ဘၢလိာ်သးန့ၣ် လဲၤပာ်လၢဆံတိပူၤပၠးအီၣ်လီၤပၠး. နကွၢ်စးဝဲလၢပှၤသဝီဖိမ့ၢ်မၤတၢ်တပှဲၤမံၤလဲၣ် ပှၤအီၣ်လီၤပၠး, မၢကၠီၤထီၣ်ပၠးလဲၤလံ, ယၤယဟံးပှၤဝၤ, အဝဲဒၣ်ဟု ကွၢ်လိယၤတဂ့ၤ မၢပာ်လၢတၢ်ကွၢ်, နမ့မ့ၢ်လၢမ့ၢ်ဘၣ်လၢအဝဲသ့ၣ်ကစၢ်ဆွေကစၢ်မျိုးန့ၣ် မၤလီၤဘံၣ်မၤလီၤဘၢပၠး, ပှၤမ့ၢ်တဲန့ၣ် လဲၤသူၣ်ဂဲၤဖးကူပၠးလၢပှၤဟံၣ်ဒံး, ဝံၤန့ၣ် လဲၤအီၣ်လီၤညါလၢပှၤတဲဟးဂီၤဝဲသ့ၣ်ဒံး, န့ၣ်အနီၢ်ကီၢ်နာ်က့န့ၣ် တဲလၢပှၤတဲဟးဂီၤဝဲသ့ၣ်. နသုးက့လွံၢ်ဟီၣ်ကဝီၤအပူၤန့ၣ် မါဖိသၣ်လဲလဲ တၢ်ပှၤမၤတၢ်ပၢၢ်ဆၢန့ၣ် ကနဲၣ်လၢအလုၢ်အီၣ်မါဖိသၣ်တဒူၣ်န့ၣ် တၢ်ခိတၢ်သွဲလၢာ်လံ. အတလိၣ်လၢလဲၤပှ့ၤကျိချံကျိသၣ်လၢ တဲဝဲဒၣ်လၢ မၤလၢထံကီၢ်ဒီးပှၤကလုာ်အဂီၢ်, ပမၤထီၣ်ဟၢတၢ်ဖံး ဟၢတၢ်ဖံးအီၣ်မၤအီၣ်တၢ်ခူသူၣ်ခူလၢဝဲအံၤန့ၣ်လၢ ပကဒုးဘျီဖီၣ်ပယီၤသုးမီၤစိရိၤဘၣ်ဆၢဝဲလဲၣ်. နလဲၤခူၣ်ထူလဲၤခူၣ်လွဲ, ဝံၤလီၤဟးက့ၤတ့ထီၣ်န့ၣ်အမါဖိသၣ်ဟံၣ်, ခူသူၣ်ခူလွဲ, တ့ထီၣ်န့ၣ်အမါဖိသၣ်ဟံၣ်, အတပှ့ၤကျိချံကျိသၣ်, ကမျၢၢ်ထံဖိကီၢ်ဖိအီၤဒုးဆိကမိၣ်လၢပှ့ၤကျိချံကျိသၣ်, ပှၤကမၤန့ၢ်ပတၢ်သဘျ့, ပှၤကမၤန့ၢ်ပတၢ်သဘျ့, ပကဟ့ၣ်လီၤပသး, ပကကၠီၣ်မ့ၢ်ဘိၣ်လဲလိာ်, ပကဟ့ၣ်လီၤတၢ်ခိတၢ်သွဲလဲလိာ်. တၢ်ခိတၢ်သွဲတဒူၣ်န့ၣ် လဲၤမုာ်လၢလၢအဖိအမါအဆွေမျိုး, ဝံၤလီၤဒီးတၢ်ခိတၢ်သွဲတဒူၣ်န့ၣ် လဲၤမုာ်လၢအမါဖိသၣ်အဂီၢ်မး. မ့မ့ၢ်လၢကမျၢၢ်ဒုး, ငါတို့ခေါင်းဆောင်တွေကတော့ လုပ်ပေးမှာပဲ, ငါတို့ခေါင်းဆောင်တွေကတော့ လုပ်ပေးမှာပဲဆိုပြီးတော့ မျှော်လင့်တယ်နော်. နင်တို့ခွေးပဲမျှော်လင့်, နင်တို့ခေါင်းဆောင်တွေက ခွေးနဲ့ပိုဆိုးတယ်. အသိအညာမရှိဘူး, ခွေးတောင်မှ ကိုယ်ခမ်းမယ်ဆိုရင် သိတယ်, နာမည်ခေါ်မယ်ဆိုရင် နားလည်တယ်, လာတယ်. ဒီခွေးတွေက ပြောပြောလည်း နားမလည်ဘူး. ဇော်မြင့်ထွေးဆိုတဲ့ကောင်က တပ်မဟာ 1, တပ်မဟာ 1 က တပ်မဟာ ဘာလဲဟမ် ခေါင်းဆောင်အကြီးဆုံး သုးက့ခိၣ် ကျၢၤသံကျၢၤခီတနီတမံၤ ဆ့ၣ်နီၤန့ၣ်အီသံး ဆ့ၣ်နီၤန့ၣ်အီသံး, ဘျီကဖုတၢ်ဆါအီၣ်နာ်က့အီသံး, ဘျီန့ၣ် ခီၣ်တၢ်ဆါဟံၣ် 5 လါ 6 လါ အခီၣ်န့ၣ် အကဒီၣ်တိာ်တအဲၣ်ဘၣ် အီသံး, ဆ့ၣ်နီၤအီသံး. ယတဲနၤ ယဲသိးဒီးသုးက့တၢဘၣ်သုးဖိတဒူၣ်န့ၣ် အကျိမ့ၢ်တအိၣ်ဘၣ်န့ၣ် ကမျၢၢ်တီၣ်သံလၢာ်လၢတလံ. အကျိအိၣ်ဘျီကမျၢၢ်ပျံၤဘၣ်အဝဲသ့ၣ်ဟီလီၤ. နမ့ၢ်စၢ်အကျိတဂ့ၤ, ယတဲနၤ KNU အသုးတဒူၣ်န့ၣ် သုးက့တၢတုၤလၢသုးက့နွံ နမ့ၢ်ကၠီၣ်ကျိတဂ့ၤ, ပှၤသဝီဖိတီၣ်သံတၢ်လၢာ်လၢတလံ. တၢ်တမ့ၢ်အပိာ်ကျိၤနီတဂၤ, မၤလီၤဆၣ်မဲာ်သးလဲလဲ, အီၣ်တူၢ်အီၣ်ကျိၤတၢ်လဲလဲ, မၤတၢ်လၢကစၢ်နီၢ်ကစၢ်သးလဲလဲ. ဝံၤဘျီဒ်န့ၣ် လဲၤလၢပှၤဟံၣ်ပှၤဃီန့ၣ် ဘၣ်သးအီၣ်ဆီ, ကစၢ်ဟၢ ဖီၣ်န့ၢ်ပှၤဆီန့ၣ် ဖျ့သံဟးက့ၤကၠီၣ်, ကဲသိးဒီးလၢတပာ်ကဲလၢပှၤဟံၣ်ကစၢ်လၢၤဘၣ်. အါန့ၣ်န့ၣ် အဝဲသ့ၣ်တသ့ၣ်ညါဘၣ် တၢ်လၢထံဖိကီၢ်ဖိန့ၣ် ကဲဝဲဒၣ်အဝဲသ့ၣ်မ့ၢ်သပၢၤန့ၣ်, စီၤကါကဒါအကျေးဇူးရှင်န့ၣ် ကဲဒိၣ်ကဲထီလၢကမျၢၢ်ထံဖိကီၢ်ဖိ မုၣ်ကမဲဖိဃဲ တၢ်ဖံးအီၣ်မၤအီၣ်မဲာ်ထံမဲာ်နိအဖီလာ်. အဃိသတးန့ၣ် အဝဲသ့ၣ်န့ၣ် အ့ၣ်ယံတအိၣ်နီတဘျီဘျီဘၣ်နထံၣ်ဧါ, ထီဘိန့ၣ် အဝဲသ့ၣ်ပူၤလီၤပူၤလီၤ. အဝဲသ့ၣ်ခ့ၣ်လီၤသးဒ်သိး ကီၢ်ခိၣ်စီၤဘၣ်အူကၠံလၢတၢ်ဂ့ၢ်မတၤဒ်လဲၣ်. ကီၢ်ခိၣ်စီၤဘၣ်အူကၠံန့ၣ် ကယဲၢ်မ့ၢ်အတၢ်ဖိတၢ်လံၤအတၢ်ထူးတၢ်တီၤအိၣ်န့ၣ် ဆါလီၤဝဲခဲလၢာ်လီၤကီၢ်သူလ့ၤ အဝဲဒၣ်အကမၣ်. နမၤနကီၢ်စီၤတဒူၣ်အံၤကလီၤကီၢ်သူလ့ၤအကမၣ်ယဲလဲၣ်. ကနဲၣ်လၢအီၣ်ဝဲဒၣ်ကမျၢၢ်ထံဖိကီၢ်ဖိကီၢ်သူလ့ၤအမ့ၤအထံကီၢ်သူလ့ၤ, ဆါအီၣ်ဝဲဒၣ်ကီၢ်သူလ့ၤအထူအလွဲ, ဆါအီၣ်ဝဲဒၣ်ကီၢ်သူလ့ၤအသ့ၣ်ပှၢ်ဝၣ်ပှၢ်ဝံၤလီၤဒ်န့ၣ်, က့ၤသူၣ်ထီၣ်အဟံၣ်လၢယိၤကီၢ်န့ၣ် တၢ်န့ၣ်ကီၢ်သူလ့ၤတၢ်န့ၣ် ကဘၣ်ကဲဘျုးကဲဖှိၣ်လၢကီၢ်သူလ့ၤဖိအဂီၢ်, ပှၤသုးဖိမ့ၢ်ဂ့ၤ, ကမျၢၢ်မ့ၢ်ဂ့ၤ, ကၠိမ့ၢ်ဂ့ၤ, အဝဲဒၣ်တၢ်ဆါဟံၣ်မ့ၢ်ဂ့ၤ, ကဘၣ်ကဲဘျုးကဲဖှိၣ်လၢန့ၣ် မ့ၢ်ဝဲလဲၣ်, က့ၤတ့ထီၣ်ဖိအဟံၣ်လူန့ၣ် လၢယိၤကီၢ်န့ၣ်, မ့မ့ၢ်လၢပှၤသုးဖိတဒူၣ်န့ၣ် အီၣ်ဖိအီၣ်ယၤ uniform နာ်က့တလါ, uniform နာ်က့တနံၣ်တစိၤမးတန့ၢ်လၢအသီဘၣ်, ခီၣ်ဖံးနာ်က့တနံၣ်တခိၣ်မးတန့ၢ်လၢအသီဘၣ်. ဝံၤလီၤဒ်န့ၣ် ပှၤဒံၣ်ပှၤဖိလၢဘၣ်ထီၣ်ကၠိထီၣ်ကီၢ်သ့ၣ်တဖၣ်န့ၣ်န့ၣ် နီၢ်နီၢ်န့ၣ် အဝဲသ့ၣ်ကိးသးလၢပဒိၣ်ဂ့ၤမတၤဒုဂ့ၤန့ၣ် ကဘၣ်တ့ထီၣ်တၢ်ပဒိၣ်ကၠိ, လၢပှၤဒံၣ်ပှၤဖိလဲၤအိၣ်ဘၣ် free, ပှၤကညီလၢမၤတၢ်ပၢၢ်ဆၢန့ၣ် ဖိအိၣ်ဘၣ်ထီၣ်ဝဲ free, လီၤကၠိလဲတန့ၢ်ဘၣ် ဘၣ်လဲၤပှၤပၢ်သ့ၣ်တဖၣ်မၤတၢ်ပၢၢ်ဆၢန့ၣ် တန့ၢ်အီၣ်လါလဲတန့ၢ်အီၣ်မတၤဒုဘၣ်. ကဘၣ်ဦးစားပေးပှၤဟံၣ်ဖိဃီဖိက့ၤ, ဝဲဦးစားပေးလီၤကနဲၣ်ကစၢ်ဒံၣ်ကစၢ်ဖိလဲလဲ, ဆှၢပၠးဒံၣ်ဆှၢပၠးဖိဖိလဲလၢအဝဲဒၣ်ထံလီၢ်အဝဲဒၣ်ယိၤကီၢ်ပူၤန့ၣ်, အဝဲဒၣ်လၢကၠိဒိၣ်ကၠိထီလဲလဲ, မ့မ့ၢ်လၢပှၤသုးဖိလၢအိၣ်လၢတၢ်မဲာ်ညါဟ့ၣ်လီၤသးခးတၢ်ဒူၣ်န့ၣ် အဒံၣ်အဖိတန့ၢ်ဘၣ်တၢ်ခွဲးတၢ်ယာ်နီတမံၤမံၤဘၣ်. အဖိအမါတဒိးန့ၢ်ဘၣ်တၢ်ခွဲးတၢ်ယာ်နီတမံၤမံၤဘၣ်. တဲအီၤဒ်တဟုးန့ၣ်တဂၤ တဟုးန့ၣ်တဂၤ, အဝဲသ့ၣ်ကစၢ်ဆွေကစၢ်မျိုး ကစၢ်ဒံၣ်ကစၢ်ဖိသရူးသရၣ်လၢဒိၣ်ထီ သ့ၣ်တဖၣ်န့ၣ် ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် အဒံၣ်အဖိတဘၣ်လဲၤသုးနီတဂၤဘၣ်. အိၣ်ဒၣ်လၢပှၤကညီလၢဖှီၣ်သံယာ်ဂီၤတကျၢတခီဘၣ် တကျၢလဲၤကျၢလဲၤလၢပှၤမၤနၢၤအီၤတဒူၣ်န့ၣ် ပှၤလဲၤဟံၣ်ဖိတဂၤတကးဘၣ်, လဲၤတၢ်မဲာ်ညါတဂၤသံဝဲဟံၣ်လၢသီတဂၤ, လဲၤတၢ်မဲာ်ညါတဂၤသံဝဲဟံၣ်လၢသီတဂၤ, တၢ်န့ၣ်တမ့ၢ်လၢတၢ်အဘၣ် မၤဂီၢ်မၤလၢတၢ်သိၣ်တၢ်သီအဖီခိၣ်, ပတဲမၤတဂ့ၤပတတဲဘၣ်, မၤလၢတၢ်သိၣ်တၢ်သီအဖီခိၣ်, တဘၣ်မၤလၢတၢ်လံၣ်တၢ်လီလၢ under the table, everything under the table. မ့မ့ၢ်လၢကစၢ်ခိၣ်နၢ်သ့ၣ်တဖၣ်အဒံၣ်အဖိအဆွေမျိုးအတၢ်သရူးသရၣ်ဒိၣ်ထီသ့ၣ်တဖၣ် ကၠိခိၣ်သ့ၣ်တဖၣ် မတၤဒုသ့ၣ်တဖၣ်ဟီဒုန့ၣ် ကီၢ်ရ့ၣ်ကီၢ်ဆၣ် သုးက့သ့ၣ်တဖၣ် အဒံၣ်အဖိအဆွေမျိုးခီဒုန့ၣ် ပကဘၣ်ဘှါရှဲထီၣ်သ့ၣ်တဖၣ်လၢခူၣ်ဖးလာ်, ပတဘၣ်မၤလၢခူၣ်ဖီ, မ့မ့ၢ်ကမျၢၢ်န့ၣ် လၢခူၣ်ဖီခိၣ်မးတကးဘၣ်, ကၠီၤထီၣ်ပၠးလၢအလံာ်အလဲၢ်, ကွဲးနီၣ်ကွဲးဃါပၠး, အဝဲဝံၤန့ၣ် ပှၤဖိန့ၣ် အသးနံၣ်တပှဲၤဘၣ်န့ၣ် လဲၤဟံးန့ၢ်ပာ်လၢပှၤဖိ 8 နံၣ်န့ၣ်, နဖိန့ၣ် အပိာ်မုၣ်အိၣ်ပှဲၤဂၤ အပိာ်ခွါအိၣ်ပှဲၤဂၤ ကွဲးနီၣ်ကွဲးဃါပၠး, အလဲၤထီၣ်ကၠိဖဲလဲၣ် မၤမတၤဒ်လဲၣ်, ကွဲးနီၣ်ကွဲးဃါခဲလၢာ်ခဲဆ့. မ့မ့ၢ်လၢအဝဲသ့ၣ်ကစၢ်န့ၣ် ဘၣ်မၤလၢခူၣ်ဖးလာ် ဘၣ်ရှဲတၢ်ဂ့ၢ်လၢခူၣ်ဖးလာ်, မ့မ့ၢ်လၢကမျၢၢ်ဒ်အဖိခီဒ်န့ၣ် ဘၣ်ရှဲလၢခူၣ်ဖီခိၣ်, တၢ်န့ၣ် မျှတမှုတမ့ၢ်ဘၣ်, တရားတဝင်ဘၣ်. တၢ်လၢတၢ်သိၣ်တၢ်သီန့ၣ် ခိၣ်နၢ်နာ်က့ဘၣ်အိၣ်လၢတၢ်သိၣ်တၢ်သီဖးလာ်, ကမျၢၢ်အိၣ်လၢတၢ်သိၣ်တၢ်သီဖးလာ်, သုးမုၢ်သံၣ်ဘိအိၣ်လၢတၢ်သိၣ်တၢ်သီဖးလာ်. ဝဲအံၤန့ၣ် ကမျၢၢ်လီၤအိၣ်လၢတၢ်သိၣ်တၢ်သီဖးလာ်လၢသုးမုၢ်သံၣ်ဘိ, မ့မ့ၢ်လၢအခိၣ်အနၢ်တဒူၣ်န့ၣ် above the law အိၣ်လၢတၢ်သိၣ်တၢ်သီဖီခိၣ်န့ၣ် မတၤဒုကဂ့ၤထီၣ်လဲၣ်, မတၤဒုကကဲထီၣ်လဲၣ်, မတၤဒုလၢအဝဲဒၣ် အဝဲဟ လၢပတိာ်ပာ်တၢ်န့ၣ် အကတဲမတၤဒ်လဲၣ်, ဟါ, တအိၣ်နီတမံၤမံၤဘၣ်. အဝဲန့ၣ်သုးက့တၢတၢ်အိၣ်မူနးကတၢၢ် ဒီးပှၤကညီလၢ ပတဲတတဲဒၣ်ယၤ အဘၣ်ဒိဘၣ်ထံးက့ၤပှၤသုးမုၢ်သံၣ်ဘိလၢလၢ ပှၤလဲၤထၢဆူၣ်သုး ကဲတကဲဘၣ်ဘၣ်ကဲ ကဲတကဲဘၣ်ဘၣ်ကဲတဒူၣ်န့ၣ် ဘၣ်ဒိဘၣ်ထံးက့ၤအဝဲသ့ၣ်ရၤမး. ဒီးပမ့ၢ်တဲဒၣ်မ့ၢ်ကနၣ်ဝဲမ့ၢ်ထံန့ၣ် အတဘၣ်ဒိဘၣ်ထံးအဝဲသ့ၣ်ဘၣ်. အဝဲသ့ၣ်တနီၤနီၤကီၢ်ဒုး ပှၤလဲၤထၢန့ၢ်ဆူၣ်ဝဲသ့ၣ်ဘၣ်လဲၤကဲလၢတဟုးတဂၤအဃိသတးန့ၣ် ဘၣ်လဲၤကဲလီၤဒီး တၢ်ဖဲပှၤကမၢလီၤန့ၣ်ဘၣ်မး ဝဲပတဲဒၣ်ဝဲန့ၣ် ခိၣ်နၢ်လၢပၢတၢ်ပြးတဘၣ်ဘၣ်. ဝံၤန့ၣ် ပတဲဒၣ်ဝဲအံၤန့ၣ် ခိၣ်နၢ်လၢအတၢ်သ့ၣ်ညါတၢ်သးဆးမ့ၢ်အိၣ်န့ၣ် အကဘၣ်လဲၤလီၤလၢဟီၣ်ကဝီၤလၢပှၤတဲဖျါထီၣ်ဝံၤန့ၣ် လဲၤမၤဂ့ၤထီၣ်တၢ်. သုကမျၢၢ်န့ၣ် ကဲသုမ့ၢ်တပၢၤ, သုကမျၢၢ်မ့ၢ်တအိၣ်ဘၣ်န့ၣ် သုကဒုးဒၣ်သုကသုးသ့ၣ်တအိၣ်က့ၤဘၣ်. သုကဘၣ်သ့ၣ်ညါလီၤသုသး. ပဝ့ၤမ့ၢ်မ့ၢ်နဲၣ်နီၤ တၢ်အိၣ်မူသကဲးပဝးလၢအတဂ့ၤဘၣ် အယဲၢ်သမါသုးက့, အယဲၢ်သမါသုးက့ သုးက့တၢန့ၣ် သုလဲၤကွၢ်ဝဲ ဆ့ၣ်နီၤန့ၣ် အီသံးဒီနံၤဒီနၤနာ်က့မါဖိသၣ်အိၣ် မ့ၢ်ဝံၤဘျီဒ်န့ၣ် မါဖိသၣ်တဒူၣ်န့ၣ် ရၤဘၣ်ဒၣ် လဲၤဟံးန့ၢ်ပှၤဒ်ပှၤဖိလၢအသးနံၣ်တပှဲၤဘၣ် မၢဟဲက့ၤဟံးန့ၢ်အမါဖိသၣ်သ့ၣ်အနံၣ် ဟဲက့ၤဖီန့ၢ်အမါဖိသၣ်သ့ၣ်တၢ် ဝံၤဘျီဒ်န့ၣ် ဟဲဒုးအီဘၣ်ဝဲတကွ့ၤတကွ့ၤတကွ့ၤ အတၢ် 18 နံၣ်တပှဲၤဘၣ် တၢ်ကဲထီၣ်သ့ကစၢ် မ့ၢ်လီၤဒီး ကဲသိးဒီးလၢအဝဲသ့ၣ်ခံ အဝဲဒၣ်ခံမၤဝဲဒၣ်အလီၢ်န့ၣ်မး ကဲသိးဒီးလၢ အဝဲသ့ၣ်အၢအၢသီသီဝဲဒၣ်အဖီခိၣ်န့ၣ် ဖိသၣ်သ့ၣ်တဖၣ်န့ၣ် လဲၤအိၣ်ပှၤလၢနီၢ်ဆံးခါလၢ 15 နံၣ် 16 နံၣ်ဘျီ ကဲထီၣ်ဒံးအယဲၢ်သမါလၢ 18 နံၣ်ဘျီဒုဒီး ကဲသိးဒီးလၢအဝဲသ့ၣ်တဲန့ၣ် ဝဲတဒူၣ်န့ၣ် နာ်ဝဲခဲလၢာ်ဒီးမၤထွဲဝဲဒၣ်အခံန့ၣ် တၢ်တဘၣ်ဘၣ်န့ၣ် တၢ်ဒိၣ်တၢ်ထီတဒူၣ်န့ၣ်လီၤတဲသု အအံၤဒုးယၤ ဒုးသု ဒုးသံ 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 ဒုးတဒူၣ်န့ၣ်သံတနီၤ ပှၤဒုးဒၣ်န့ၣ် ကံၣ်တနီၤ ကံၣ်လဲလိာ်ဖဲန့ၣ် နဝါ အီၣ်ဆၣ်ဆူၣ်ကံၤတၢ်စိတၢ်ကမီၤဧါ, မ့ၢ်အီၤလဲၤတၢ်စိတၢ်ကမီၤဧါ, အဒ့ဒ့သီလီၤ. ယကတဲသုပှၤကညီဖိအိးထီၣ်သုမဲာ်သၣ်ချံ တၢ်မ့ၢ်တၢ်တီပှၤတူၢ်တန့ၢ်ဘၣ်. ကဲသိးစကဲမူအိၣ်လဲၣ်လဲၣ်န့ၣ် ပှၤလဲၤမၤသံခူသူၣ်လၢထုးဒံး, ပှၤလဲၤမၤသံဘၣ်စၢၤလီၤလၢအဝဲဒၣ်သုးမွဲကျိပူၤ, ပီၣ်လၢအဝဲဒၣ်သုးမွဲကျိပူၤ, အဝဲဒၣ်ဃိၣ်လိာ်ကျိပူၤ, ပရဲၣ်လိာ်ကျိပူၤ, တမ့ၢ်အီၣ်လၢာ်လၢထုး ကဲသိးစကဲမူန့ၣ် ပှၤတဲနၤ စကဲမူတဲအါဒၣ်လၢပှၤထၢသုး မ့ၢ်ထၢခီ, ထၢသ့, အဘၣ်လဲၣ်န့ၣ်, ပသုးမ့ၢ်အိၣ်မး, ဒုၣ်ဒါခဲမၤပှၤ ကဲသိးဒီးဘၣ်သးမၤပှၤ မၤသံမၤဝီပှၤ ကွံာ်ထီၣ်ပဒံၣ်ပဖိ ကွံာ်ထီၣ်ပှၤပိာ်မုၣ်ပိာ်မၢၤလၢကမၤဆူၣ်တၢ်လၢကဲသိးလၢညါခါန့ၣ် အတအိၣ်ဘၣ်လီၤစှၤ ခီဖျိလၢပသုးအိၣ်, ပနၢ်ပၢၢ် လၢပသုးအိၣ်အဖီခိၣ်န့ၣ် ပကဘၣ်စံးမၤဒ်လဲၣ်, ပသုးအိၣ်အဖီခိၣ်န့ၣ် ပအိၣ်ဒီးပတၢ်တိာ် destination, ပတၢ်မုၢ်လၢ်ကွၢ်စိ, တၢ်မုၢ်လၢ်ကွၢ်စိမ့ၢ်ပတၢ်မနုၤလဲၣ်, တၢ်မုၢ်လၢ်တၢ်ကွၢ်စိဝဲန့ၣ် ပကဲသိးဝဲကကဲထီၣ်န့ၣ် ပဘၣ်မၤဒ်လဲၣ်, အကဘၣ်အိၣ်, ဝဲအံၤန့ၣ်, ထၢ, ထၢ, ထၢ က့ၤဒိးအီသံး, ထၢ ထၢ ထၢ, မၢက့ၤမၤနၢၤကမျၢၢ် လၢအိၣ်ဒီးစုကဝဲၤ အတဘၣ်, တၢ်လၢယနၢ်ပၢၢ်န့ၣ် ခဲလၢာ်ခဲဆ့လီၤ. စကဲမူန့ၣ် အဝဲတဲကနဲၣ်ခိၣ်နၢ်လီၤ, ကမျၢၢ်လၢအနာ်က့ၢ်အိၣ်ပနၢ်ပၢၢ်လီၤ. တၢ်ခဲလၢာ်ခဲဆ့ခိၣ်နၢ်လီၤ. ခိၣ်နၢ်လဲၤကျဲမ့ၢ်လိၤန့ၣ် ကမျၢၢ်န့ၣ် အ့စ့လီၤ. ယကတဲသုနီၤ, နမ့ၢ်စၢ်ခိၣ်နၢ်န့ၣ် မၤတၢ်ပျီပျီရှဲရှဲ မၤတၢ်ခဲလၢာ်ခဲဆ့ တဲမံၤလၢ ပြည်သူလက်ခံမှ သူတို့လုပ်တယ်, ပြည်သူလက်ခံမှ သူတို့လုပ်တယ်, သူတို့လုပ်တဲ့အရာတွေ အကုန်လုံးက ပြည်သူအတွက်ဆိုရင် အခွန်တို့ဘာတို့ ပြည်သူ ငြင်းစရာမလိုဘူး, ပြည်သူပေးမှာ. ဘာဖြစ်လို့လဲဆိုတော့ လူတိုင်းမှာ လွတ်လပ်ချင်တယ်, လူတိုင်းမှာ အာဏာလက်အောက်ခံကနေ မနေချင်ကြဘူး, နားလည်တယ်. ဒါပေမဲ့ သူတို့လုပ်တဲ့လုပ်ရပ်တွေက အာဏာရှင်ကို တိုက်ထုတ်တယ်တဲ့, အာဏာရှင်က သူကိုယ်တိုင်ဖြစ်နေတယ်ဆိုတော့ ငါတို့ပြည်သူတွေကပဲ ဒုက္ခရောက်နေတယ်လေ, ဟုတ်တယ်မဟုတ်လား? ပြန်စဉ်းစားကြည့် ပြန်စဉ်းစားကြည့် ငါတို့စကားပြောနေတာ ပြည်သူအတွက်စကားပြောနေတာ ခေါင်းဆောင်ကောင်းမှ ပြည်သူထောက်ခံမှာလေ အခုက မင်းအောင်လှိုင် သူတို့ပြောတဲ့ မင်းအောင်လှိုင်ရွေးကောက်ပွဲဟာတဲ့ ပြည်သူမထောက်ခံတဲ့ရွေးကောက်ပွဲတဲ့ ငါတို့ရဲ့ KNU ဘက်မှာကော ပြည်သူထောက်ခံနေလို့လား သူတို့ဘာသာသူတို့ပဲတင်နေပြီးတော့ ခေါင်းဆောင်ဖြစ်နေပြီးတော့ ဗိုလ်ဖြစ်နေကြတယ်လေ အတူတူပဲ အဲ့ဒါကြောင့်မလို့ မင်းအောင်လှိုင်အကြောင်းတွေ မမပြောချင်ဘူး သူများပြောတယ် စကဲမူက ဟို ကရင်ခေါင်းဆောင်တွေပဲဆဲတယ် မင်းအောင်လှိုင် ဆဲစရာမှမလိုတာ ဆဲစရာမှမလိုတာ လိုအပ်ချက်က ငါတို့ရဲ့ခေါင်းဆောင်တွေဆိုတော့ ငါတို့ရဲ့ခေါင်းဆောင်ကောင်းလာဖို့အတွက် ငါတို့ကြိုးစားပြီးတော့ပြောပေးရမယ် ပြောပြီးတော့ သူတို့နားလည်အောင် သူတို့ပြင်စရာရှိတယ် သူတို့ပြင်ရမယ် သူတို့အားနည်းချက်ဘာလဲဆိုတာ သူတို့မြင်အောင် ငါတို့ပြောပြတာ မုန်းလို့ပြောတာမဟုတ်ဘူး အခွန်လည်းဈေးနှုန်းတက်လာတယ် ပြီးတော့ ဘယ်လိုပြောမလဲ ပြည်သူလည်းပိုပြီးတော့ဒုက္ခဆင်းရဲတယ် ကိုယ်ဆင်းရဲတယ်ဆိုတော့ အခွန်တွေကပိုပြီးတက်တယ်ဆိုတော့ ပြည်သူကဘယ်လိုပြီးပေးမလဲဆိုတော့ သူတို့ဒါတွေမစဉ်းစားဘူး သူတို့စဉ်းစားနေတာကြတော့ သူတို့ရဲ့မိသားစုကောင်းစားဖို့အတွက် သူတို့ကောင်းစားဖို့အတွက်ပဲ သူတို့လုပ်နေတယ်ဆိုတော့ ပြည်သူတွေကသူတို့ကိုလိုက်ပြီးတော့ထောက်မခံချင်တော့ဘူးလေ ခေါင်းဆောင်ဆိုတာ ပြည်သူဘက်မှာ ပြည်သူအတွက်လုပ်တယ်ဆို ပြည်သူအတွက်ပဲအာရုံစိုက်ရမယ် အခုက ပြည်သူအတွက်အာရုံမစိုက်ဘဲနဲ့ ကိုယ့်ကျိုးစီးပွားရေးအတွက် ကိုယ့်ကျိုးစီးပွားရေးအတွက်သက်သက်ပဲဆိုတော့ ပြည်သူကမြင်တယ်ကြားတယ် ဟုတ်တယ်မဟုတ်လား အဲ့ဒါကြောင့်မလို့ စကဲမူကအမုန်းခံပြီးတော့လာပြောနေတာ နင်တို့ကြိုက်သလိုမုန်း စောက်ကြည့်မဆိုင်ဘူး နခိၣ်နနၢ်န့ၣ် တနၢကျိၤဘၣ်နမ့ၢ်ဘၣ် ခဲခဲအံၤသု KNU ခိၣ်နၢ်အတၢ်ပၢတၢ်ပြးန့ၣ်မး အပၢတၢ်ကဲသိးပှၤအီသံးဖိလီၤ အလဲၤကျဲမးတလိၤဝဲ ကျဲအိၣ်တလဲၤကျဲ အီသံးမူမးနီၣ်ကါဒီး ကါတဲာ်ဝဲ သူတို့ကတကယ်ပဲခေါင်းဆောင်ကောင်းတယ်ဆိုရင် အဲ့ဒီမင်းအောင်လှိုင်ရွေးကောက်ပွဲမှာ သူတို့ဘာစာမှထုတ်စရာမလိုဘူး တားဖို့အတွက် ပြည်သူကအမြင်ရှိတယ် အကြားရှိတယ်လေ ကြားတယ်မြင်တယ်ဆိုတော့ သူတို့ခွဲခြားတတ်တယ် ဘယ်သူကကောင်း ဘယ်သူကမကောင်းလဲဆိုတော့ သူတို့သိတယ်လေ အခုကသူတို့ကအာဏာနဲ့စာထုတ်လိုက်တယ်ဆိုတော့ ဒါကသူတို့ရဲ့အားနည်းချက်ကိုသူတို့သိနေလို့ပဲ နော် သူတို့သိနေလို့ပဲ ငါတို့ကပြည်သူအပေါ်မှာ ငါတို့ကပြည်သူကမထောက်ခံတော့ဘူးဆိုရင် ငါတို့ဒီအာဏာလိုမျိုး ငါတို့စာထုတ်မှဖြစ်မယ်ဆိုပြီးတော့ သူတို့စာထုတ်လိုက်တာလေ DKBA ကတော့လက်ခံတယ် PC လက်ခံတယ် BGF လက်ခံတယ် သူတို့အကုန်လုံးစာထုတ်ပြီးပြီ မညီညွတ်တဲ့တော်လှန်ရေးတစ်ခုက ကိုယ်ကဘာတွေမျှော်လင့်နေတာလဲ ငါတို့ရဲ့ပြည်သူ ပြန်စဉ်းစား ဆက်ပြီးတော့ဒီလိုပဲစစ်ဖွင့်လိုက် ပြည်သူဒုက္ခရောက်လိုက် ဒီတိုင်းပဲနောက်နှစ် 50 60 သွားမှာလား ဒါမှမဟုတ်ရင်ငြိမ်းချမ်းရေးလမ်းကိုငါတို့ရှာပြီးတော့လုပ်ရမှာလား ဒါတွေကပြည်သူလက်ထဲမှာပဲရှိတယ် စဉ်းစားပါ မျက်စိဖွင့်ပါ နားဖွင့်ပါ နော် တပ်မဟာ 1 န့ၣ် တလိၣ်တဲလၢအဂ့ၢ်လၢၤဘၣ်. ပှၤတဂၤမးတထီၣ်ခးအီၤဘၣ်. တပ်မဟာ 1 န့ၣ် ပှၤကညီလၢထီၣ်ခးတပ်မဟာ 1 ဒီး အဆွေမျိုးအိၣ်လၢတပ်မဟာ 1 ပှၤကညီလၢတကျၢလ့ၤကျၢလဲၣ် တကျၢသံတကျၢခီ တသ့ၣ်ညါ နိုင်ငံရေး တဟးဘၣ်လၢထံဂၤကီၢ်ဂၤ နီတကၠိၢ်နီတခါခါဘၣ် ကဲသိးတၢ်အုးသ့ၣ်တဒူၣ်န့ၣ် ထီၣ်ခးဝဲဒၣ် ထီၣ်ခးဝဲ တၢ်ဝဲမ့ၢ်တဲအီၤကဲ ဝဲဒၣ်ပမၤတၢ်တခါအံၤန့ၣ် ဂ့ၤလီၤ တၢ်တခါအံၤဂ့ၤလီၤ ကဲသိးပိာ်ဘံၣ်သ့ၣ်န့ၣ် မၤစူးပှၤတပှၢ်လီၤ လေ့လာမှုမရှိဘူး ဘၣ်ဒ်န့ၣ် နာ်အီၣ်ဒၣ်ပှၤကညီတခီဒ်ခီဒီး ထီၣ်ခးဟးတဲဂ့ၤဝဲဒၣ် အဝဲသ့ၣ်တဲဂ့ၤဝဲဒၣ်သုးက့တၢန့ၣ် သုးက့တၢမၤမတၤဒ်လဲၣ်လၢပြည်သူအတွက် ကၠိဟးဂီၤ တၢ်ဆါဟံၣ်ဟးဂီၤ အဝဲသ့ၣ်မၤမတၤဒ်လဲၣ်. ကၠိဟးဂီၤပယီၤဟဲတ့ထီၣ်ကဒါ အဝဲဒၣ်တၢ်ဆါဟံၣ်ဟးဂီၤပယီၤဟဲတ့ထီၣ်ကဒါ အဝဲသ့ၣ်လဲၤတ့ထီၣ်ကဒါ လၢပြည်သူအဂီၢ်န့ၣ် အဃိသတးန့ၣ် လၢညါခါ KNLD ခေတ်ကတည်းကနော် KNLD ခေတ်ကတည်းက ပြောပြမယ် ရွေးကောက်ပွဲအချိန်မှာပေါ့နော် အဝဲ ကဲသိး အောင်ဆန်းစုကြည် ဒိးရွေးအသးန့ၣ် KNU လၢ NLD ပှၤပာ်လီၤဝဲခံဖုန့ၣ် လၢသုးက့တၢဟီၣ်ကဝီၤအပူၤန့ၣ် NLD ပို ဘာလဲ ပိုရွေးတယ် ဗမာကို ကရင်လူမျိုးတွေက ပိုရွေးတယ် တပ်မဟာ 1 မှာ ဘာဖြစ်လို့လဲ ငါတို့ခေါင်းဆောင်က သူတို့ tired of it မောကုန်ပြီ စောင့်မနိုင်တော့ဘူး သူတို့ ဘယ်သူက သူတို့ကို လွတ်လပ်ရေးပေးမလဲ၊ သူတို့ကို ဘာအခွင့်အရေးပေးမလဲဆိုတာ သူတို့ပဲ သူတို့သွားမှာပဲ။ ပြည်သူက ဒါကို လိုချင်တာ။ အဃိသတးန့ၣ် မါဆူၣ်ကၠံအခံအဆၢကတီၢ်ခါန့ၣ် သုးက့တၢန့ၣ် ယွၤဝဲဒၣ်မါဆူၣ်ကၠံ 90 ရာခိုင်နှုန်း, အိၣ်လၢ KNU အပူၤန့ၣ် only 10%, 10 လီၤ. အဃိန့ၣ်န့ၣ် ဖဲန့ၣ်န့ၣ် ပပှၤကညီခိၣ်နၢ်လၢအခိၣ်နူာ်မ့ၢ်အိၣ် အတပံ အမ့ၢ်ပံပမိၢ်နီၢ်နီၢ် အမ့ၢ်တပျုၢ်ဘၣ်န့ၣ် အိ ပယီၤခိၣ်နၢ်န့ၣ် ပှၤယွၤဝဲဒၣ်အါမးဒံးပှၤဒံးမုၢ် ပပြည်သူန့ၣ် ပမၤဘဲမၤသွားနေပြီဆိုတော့ ငါတို့က ဘာတွေအားနည်းချက်ရှိလဲ၊ ဘာပြုပြင်ရမလဲဆိုတာ သူတို့ကိုသူတို့ ပြန်စဉ်းစားပြီးတော့ လုပ်ရမှာ။ အာဏာရှင်လိုမျိုး လုပ်စရာမလိုဘူးလေ။ အဃိသတးန့ၣ် ဖျါဝဲဒၣ်ပျီပျီရှဲရှဲလၢ ပြည်သူသ့ၣ်တဖၣ်န့ၣ် နီၣ်ဂံၢ်တၢလိၣ်ဘၣ်က့ၤဝဲဒၣ်တၢ်မုာ်တၢ်ခုၣ်. အဃိသတးန့ၣ် မတၤတဂၤလၢခ့ၣ်ဆိအီၤတၢ်မုာ်တၢ်ခုၣ်လဲၣ်န့ၣ် ကယွၤဝဲဒၣ်လီၤ. နတဲလီၤနသးလၢအနံၣ်, နတဲလီၤအသးလၢနကဲဝဲဒၣ်အနံၣ် 70 ဘျဲၣ် နမၤတၢ်ပၢၢ်ဆၢနတလီၤပှီၢ်ဘၣ်. နံၣ် 70 ဘျဲၣ်လၢနတနၢၤတၢ်ဘၣ်န့ၣ် နလီၤပှီၢ်ပာ်လံ နဘၣ်သ့ၣ်ညါလီၤနသး. ဒီးဖဲလၢနကမျၢၢ်သ့ၣ်တဖၣ်လီၤပြံလီၤပြါ, လၢပယီၤကျါတနီၤ, လၢအဝဲဒၣ်တၢ်ယဲၢ်သးဃၣ်ဃၢၤတနီၤ, လၢပှၤဖီၣ်စုကဝဲၤလၢဃၣ်ဃၢၤတနီၤ, အါန့ၣ်န့ၣ်နလီၤဃံၤလံ. တၢ်လၢပကသူၣ်ထီၣ်ထံသူၣ်ထီၣ်ကီၢ်န့ၣ် ပကဘၣ်လဲၤတဖုဃီတလိၣ်ဃီတခါဃီ တၢ်ဘၣ်သးတမံၤဃီမး ပကမၤနၢၤတၢ်လီၤ. ဖဲလၢပှၤဖီၣ်စုကဝဲၤသ့ၣ်တဖၣ်လီၤပြံလီၤပြါလၢအမ့ၢ်ဝဲဒၣ် PC, BGF, DKBA န့ၣ် ခံဖု KTLA ငါးဖွဲ့, တၢ်ငါးဖွဲ့အံၤန့ၣ် သူတို့တိုင်းမှာ ပြည်သူရှိတယ်. အဝဲသ့ၣ်န့ၣ်အိၣ်ဒီးကမျၢၢ်ဒၣ်ဝဲလီၤ. PC အကမျၢၢ်အိၣ်, DKBA အကမျၢၢ်အိၣ်, ပိာ်ဘံၣ်အကမျၢၢ်အိၣ်, BGF အကမျၢၢ်အိၣ်, KTLA အကမျၢၢ်အိၣ်. ဖဲန့ၣ်န့ၣ် ကရၢမိၢ်ပှၢ်န့ၣ် အဒ့အတြၢ်သ့ၣ်တဖၣ်န့ၣ် အကမျၢၢ်စံၣ်ဖျိးလံ. လၢနကမျၢၢ်စံၣ်ဖျိးလံန့ၣ် နကဆ့ၣ်နီၤတဲဒၣ်ဖဲမဲၢ်စးအပူၤ, ငါတို့မှာ 95 ရာခိုင်နှုန်း ရနေပါပြီခင်ဗျ။ ငါတို့မှာ တော်လှန်ရေးက အောင်မြင်မှာပါခင်ဗျ။ ငါတို့က 2022၊ 2026 မှာ ရနေပါတယ်ခင်ဗျ။ ဆက်ပြောလို့မရတော့ဘူး. အဝဲသ့ၣ်မဲာ်ဆှးမ့ၢ်သ့တၢ်တဲတဒူၣ် တဲဝဲမးတဘူၣ်ဘၣ်လၢပယီၤနၢ်ပူၤန့ၣ် ဘၣ်ဒီးလၢ ပပှၤကညီဖိလၢလၢလီၤဖးဝဲဒၣ်ယဲၢ်ဖုလၢအမ့ၢ်ဝဲဒၣ် PC, BGF, DKBA, KTLA န့ၣ် အကမျၢၢ်ဒၣ်ဝဲအိၣ်ဒၣ်ဝဲလံ, မ့ၢ်လံ. ဝံၤန့ၣ် PC န့ၣ် အတၢ်ထံၣ်လၢ KNU လီၤဂာ်, no. BGF န့ၣ် KNU စီမံကိန်းခဲလၢာ်န့ၣ် အတူၢ်လိာ်ဝဲဒၣ်, no. DKBA မး တူၢ်လိာ်ဧါ တတူၢ်လိာ်ဘၣ်. KTLA မး တတူၢ်လိာ်ဘၣ်. အဃိသတးန့ၣ် နကဲနပာ်သးလၢယကဲကရၢမိၢ်ပှၢ် ငါအမံၤအမံၤ ငါတို့အမံၤဘၣ်, ငါတို့က KNU, ငါတို့က ဒါတွေ အုပ်ချုပ်နေတယ်, ဘာတွေ အုပ်ချုပ်နေတယ်, တပ်မဟာအကုန်လုံး ငါတို့လက်ထဲမှာ ထိုင်ပြီးတော့ ပြောလို့မရဘူး. တၢ်လၢနအုပ်ချုပ်မ့ၢ်န့ၢ်န့ၣ် တၢ်ခဲလၢာ်န control ကဘၣ်န့ၢ်, အ control ဝဲဒၣ်မးတန့ၢ်ဘၣ်န့ၣ် အဒိးဒုးဝဲဒၣ်ဖိဒံဖိသၣ်တၢ်လၢတၢ်မဲာ်ညါ, အဒိးဒုက္ခရောက်ဝဲဒၣ်, အဝဲသ့ၣ်ဟးအိးထီၣ်တၢ်ဒုးတၢ်ယၤ ဟးဒိးဒုက္ခရောက်ဝဲဒၣ်ပြည်သူန့ၣ်, တၢ်န့ၣ်ဒ်သိးဒီးလၢ အမၤလီၤမၢ်အါထီၣ်ဝဲဒၣ် အပှၤကညီဖိ, အကအဲၣ်ဒိးဂုာ်ကျဲးစၢးမၤလီၤမၢ်ပှၤကညီအစၢၤလီၤ. မ့ၢ်ဧါ. ကီၢ်ရ့ၣ်နွံဘ့ၣ် သုးက့နွံဘ့ၣ်န့ၣ် ငါတို့ရဲ့ KNU ပိုင်တယ်, ပိုင်တယ်ဆိုတာ ဟုတ်တယ်, control လို့ရလား, control လို့ရလား, မရဘူးလေ. လဲၤကွၢ်လၢသုးက့ခံ လၢသုးက့သၢန့ၣ် ပြည်သူသ့ၣ်တဖၣ် PDF သ့ၣ်တဖၣ်န့ၣ် သုးက့ခံ သုးက့သၢန့ၣ် အေး ဒုက္ခရောက်လိုက်တာနော်, PDF တွေက တကယ်လုပ်တာ, စစ်ကောင်စီအာဏာရှင်ကျဆုံးဖို့အတွက် သူတို့ အမြန်နည်းကို ဘယ်လိုလုပ်ရမလဲ သူတို့ကြိုးစားတယ်။ ဟင်းတောင်မှ မစားဘူးတော့ သူတို့။ ဘာအလှူငွေပဲရရ သူတို့က ကျည်ဆံဝယ်တယ်နော်။ သေနတ်ကျည်ဆံဝယ်တယ်။ ဒါလေးစားတယ်။ သူတို့မှာ လုပ်စားတဲ့စိတ်ဓာတ် မရှိဘူး။ ကလေးတွေပေါ့နော်။ လူကြီးပြောတာမဟုတ်ဘူး။ ကလေးတွေ တကယ်လုပ်တာ။ ခဲခါအံၤန့ၣ် လၢသုးက့ခံ သုးက့သၢန့ၣ် ပှၤတအါပ့ၤန့ၣ် KNU သုးဖိဘၣ်. ကမျၢၢ်န့ၣ် အဲၣ်ဒိးအိၣ်လၢအကစၢ်ဒၣ်ဝဲ တၢ်မုာ်တၢ်ခုၣ်လံအဃိန့ၣ် ပှၤဒုးတၢ်ဖဲလဲၣ်တဖုလဲၣ်န့ၣ် အဝဲသ့ၣ်အါပ့ၤဝဲဒၣ်. အဝဲသ့ၣ်န့ၣ် အဝဲသ့ၣ်မၤစၢၤ PDF ဖဲလၢတၢ်သ့အိၣ်ဒီးအီၤ, အဝဲသ့ၣ်ထံၣ်လၢ PDF သ့ၣ်တဖၣ်န့ၣ် ဒုးဝဲဒၣ်ဒုၣ်ဒါ တဲာ်တဲာ်ဖျုဖျုမး. န KNU န့ၣ် တပ်မဟာ 2 သူတို့ပြည်သူ သူတို့ကို မထောက်ခံဘူးလေ။ တပ်မဟာ 3 သူတို့ပြည်သူ သူတို့ကို မထောက်ခံဘူး။ ကြောက်လို့ သူတို့လက်အောက်ခံနေနေတာ။ ဒါကွာတယ်။ ထောက်ခံတာတစ်မျိုး၊ သူတို့ကို ကြောက်လို့ကို ထောက်ခံရတာတစ်မျိုး။ အရသာကွာတယ်။ လၢအဝဲသ့ၣ်ကစၢ်ကျိၤကျိၤန့ၣ် ဝဲဒၣ်ပှၤဒုး ပသုးက့နွံဘ့ၣ် ပကီၢ်ရ့ၣ်နွံဘ့ၣ်န့ၣ် ပပၢဘၣ်လံ, ဝဲဒၣ်ပှၤန့ၣ် ငါတို့ပဲ နယ်မြေရှိတယ် ဘာတယ်, နယ်မြေရှိတယ် အုပ်ချုပ်လို့ရလား control လို့ရလား မရဘူးလေ. အဝဲသ့ၣ်မဲာ်တဆှးဘၣ်. အဝဲသ့ၣ်တဲလီၤတၢ်တဘျီတခီၣ်န့ၣ် နကနၣ်န့ၣ် ပခိၣ်ပနၢ်အံၤအကံၢ်အစီအိၣ်ထဲအံၤလၢ်, တဲဒၣ်သ့တထဲအံၤလၢ်န့ၣ် တဘျီတခီၣ်န့ၣ် ပက့ၤဆိကမိၣ်ကဒါလီၤ ပမဲာ်ဆှးန့ၢ်အဝဲသ့ၣ်ဂီၢ်က့ၤ. အဃိန့ၣ် ယအဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်လၢ အဝဲဒၣ် သုမ့ၢ်မုၢ် KNU ခိၣ်နၢ်န့ၣ် အိၣ်ဝဲဒၣ် ယတတဲ KNU ခိၣ်နၢ်ခဲလၢာ်ဘၣ်. ဒီးလၢယတဲဒၣ်အကျါန့ၣ် အမ့ၢ်စဲးဝဲဒၣ် အဝဲမ့မ့ၢ်ပှၤကညီလၢအဲၣ်တၢ်မ့ၢ်တၢ်တီလီၢ်ကီၢ်အပှၤကလုာ်ပူၤဖျဲးသၢပျၢၤန့ၣ် အစဲးယၤခဲလၢာ်လီၤ. အိၣ်လၢ KNU အပူၤဒၣ်လဲာ် ယဲယတဲလၢပှၤကညီလၢ မၤခူသူၣ်တၢ်လၢ ခူဖးလၢ်သ့ၣ်တဖၣ် မၤအီၣ်ကစၢ်ဂီၢ် ဝံၤန့ၣ် တၢ်လၢအတဂ့ၤတဝါန့ၣ် အဝဲသ့ၣ်နုာ် အဝဲဟ့ၣ်လီၤခီလီၤလၢ သုးမုၢ်သံၣ်ဘိလၢတၢ်ဖးလၢ်လၢတကျၢတကျံဘၣ်ဝံၤလီၤန့ၣ် ဟးမၤအၢမၤသီပြည်သူ ဒီးပှၤကညီလၢအိၣ်လၢတၢ်ဃၢၤလၢတစဲးဝဲဒၣ်တၢ်မ့ၢ်တၢ်တီဘၣ်သ့ၣ်တဖၣ်န့ၣ် ခီန့ၣ် ကတဲဒၣ်န့ၣ် တၢ်အခွင့်အရေးမရှိဘူး. နင်ပြောလိုက် ညဘက်ဆိုရင် နင်ပြအောင်ပြီ, နင်ပြောလိုက် နင်မနက်ဖြန်ဆိုရင် နင်က cancer ရှိနေတာလား, ဒါမှမဟုတ် အာရုံကြော ပျက်နေတာလား, သူတို့ ဒါပဲ ဖြစ်လာမယ်လေ. အဃိသတးန့ၣ် အဝဲဒၣ်ထံဖိကီၢ်ဖိဒီး အဝဲဒၣ်ခိၣ်နၢ်အါဒံအါဂၤန့ၣ် အတဲတၢ်တဘူၣ်ဘၣ်. ယကတဲနၤတုၤလၢကီၢ်ရ့ၣ်ခိၣ် ကီၢ်ဆၣ်ခိၣ်ဒၣ်လဲာ်န့ၣ် တဘျီတခီၣ်န့ၣ် အမ့ၢ်တဲန့ၣ် ဟ့ၣ်ဝဲဒၣ်ပကဲဖိသၣ်ဖိလၢတၢ်ဖးလၢ် ပတဲတၢ်တဘူၣ်ဘၣ်. ကဲလၢကီၢ်ရ့ၣ်ခိၣ် ကဲလၢသုးရ့ၣ်ခိၣ် ကဲလၢကီၢ်ဆၣ်ခိၣ်ဒၣ်လဲာ်န့ၣ် ကဲဒံးဖိသၣ်ဒံးဘျီဒုန့ၣ် အဝဲသ့ၣ်န့ၣ် လဲၤဆှၢက့ၤအပှၤကလုာ်လၢမနုၤအစုပူၤလဲၣ်, လၢကုၢ်အစုပူၤန့ၣ် လီၤတံၢ်လံဒီး တုၤလၢကီၢ်ရ့ၣ်ကီၢ်ဆၣ်ဒၣ်လဲာ် တအါထီၣ်ကိာ်ပူၤတတဲတၢ်ဘၣ်န့ၣ် သုဘၣ်သ့ၣ်ညါ အဝဲသ့ၣ်ပၢတၢ်န့ၣ် ပၢတၢ်လၢအာဏာ ပၢတၢ်လၢ တၢ်ခွဲးတၢ်ယာ် democracy န့ၣ် သုကထံၣ်ဘၣ်ဖဲန့ၣ် ပျီပျီရှဲရှဲလီၤ ဒီပုၢ်ဝဲၢ်သ့ၣ်နီၤ. တၢ်မ့ၢ်တၢ်တီန့ၣ် ပှၤတူၢ်တန့ၢ်ဘၣ်. ဘၣ်ဆၣ်သနာ်က့န့ၣ် ပကဘၣ်တဲ, ပမ့ၢ်တဲမးလီၤ ပခိၣ်ပနၢ်လၢတဲအါတဘူၣ်ဘၣ်သ့ၣ်တဖၣ်န့ၣ်န့ၣ် idea ကအိၣ်ထီၣ်က့ၤ ဘၣ်ဒီးလၢ တၢ်လၢအကြၢးမၤဝဲဒၣ်န့ၣ် တၢ်မနုၤလဲၣ်န့ၣ် အကစးထီၣ်မၤဝဲဒၣ်က့ၤ ဒီးဖဲလၢအဝဲသ့ၣ်မ့ၢ်စးထီၣ်မၤန့ၣ် ကဲဘျုးလၢကမျၢၢ်အဂီၢ်ဒီးက့ၤ ပဘၣ်ဟ့ၣ်နီၤခီလီၤတၢ်လၢအတဂ့ၤဘၣ်န့ၣ် ပကဘၣ်တဲ. အယဲသိးလၢ Charlie လၢသုထံၣ်ဘၣ်လီၤ ကီၢ်အမဲရကၤအပူၤဝဲ တၢ်ပိာ်ခွါလၢပှၤခးသံဝဲဒၣ်အဂၤန့ၣ် ခီဖျိလၢ တၢ်လၢအထံၣ်ဝဲဒၣ်န့ၣ် တဲဝဲပျီပျီလီၤ. တအါနးဘၣ်. ဒီးပှၤကညီတနီၤကီၢ်အတမုာ်ဘၣ်. ကဲသိး Sky Moo အံၤလီၤ. လၢတၢ်န့ၣ်အဖီခိၣ်န့ၣ်ဒီး Sky Moo န့ၣ် ဟဲတဲဒၣ်န့ၣ် တမ့ၢ်လၢသူၣ်ဟ့သးဟ့အခိၣ်အနၢ်ဘၣ်နီၤ. ဒီးသးဟ့သုးမုၢ်သံၣ်ဘိလၢ အဝဲဒၣ်အမၤလၢတၢ်မ့ၢ်တၢ်တီဘၣ်. ယတဲဒၣ်အံၤလၢသုဂီၢ်လီၤ. ယတဲဒၣ်လၢသုးမုၢ်သံၣ်ဘိလၢ အရာထူးတအိၣ်ဘၣ်, သုးမုၢ်သံၣ်ဘိလၢဘၣ်တၢ်နီၣ်ထီၣ်လၢတၢ်ဒုးပျီအပူၤလၢ ဒ်သိးဒီးကျီၢ် ဒ်သိးဒီးပနၢ် ဒ်သိးဒီးဆၣ်ဖိကီၢ်ဖိတၢ်တပာ်ကဲအသးသမူဘၣ်သ့ၣ်တဖၣ်န့ၣ်အဂီၢ်, ဒီးကမျၢၢ်လၢတကျၢၤတခီဘၣ် ကတဲဒၣ်တၢ်ခွဲးတၢ်ယာ်တအိၣ်ဘၣ်သ့ၣ်တဖၣ်န့ၣ်အဂီၢ်လီၤ. အဃိန့ၣ် ဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ် ယွၤကဆိၣ်ဂ့ၤယပှၤကလုာ်ယပှၤကညီထံဖိကီၢ်ဖိကိးဂၤဒဲး, ဒီး Sky Moo တဲဒၣ်အံၤန့ၣ် တမ့ၢ်လၢတဲကလီတၢ်ဘၣ်နီၤ. သုကနၣ်မ့ၢ်ဝံၤန့ၣ် ပဲာ်ထံနီၤဖး တၢ်လၢသုဘၣ်မၤမ့ၢ်မတၤဒ်လဲၣ်န့ၣ် ဃုသ့ၣ်ညါဒီးမၤအီၤ. အဃိန့ၣ်ဒီး သုမ့ၢ်ဘၣ်ထီဒါက့ၤ သုသုးမုၢ်ဒိၣ်မ့ၢ်ဂ့ၤ, သုမ့ၢ်ဘၣ်ထီဒါက့ၤသုပဒိၣ်မ့ၢ်ဂ့ၤန့ၣ် သုကဘၣ်ထီဒါလီၤ. တၢ်ထံကီၢ်ကိးဘ့ၣ်ဒဲးသုလဲၤကွၢ်ပၠးစၢၤဝါ, ဘၣ်မနုၤအဃိသးလၢထံကီၢ်န့ၣ် ကဲထီၣ်ဝဲဒၣ် democracy ထံကီၢ်လဲၣ်, ခီဖျိလၢကမျၢၢ် ကမျၢၢ်တၢ်ထီဒါမ့ၢ်ဘူၣ်မး, ထံကီၢ်န့ၣ် တၢ်ဃူတၢ်ဖိးတၢ်ထဲသိးတုၤသိးကအိၣ်ကသ့, တိၢ်နီၣ်ဂၤ. အအံၤပထံပကီၢ်နာ်က့ မ့တမ့ၢ်လၢ အဝဲဒၣ်ထံဖိကီၢ်ဖိအဃိဘၣ်န့ၣ် ပထံပကီၢ်နာ်က့ ကဲထီၣ် democracy အကီၢ်ဘၣ် ကကဲဒၣ် အာဏာရှင် အကီၢ်လီၤ. ပှၤကိးဂၤဒဲးဘၣ်သးပၢဆူၣ်ပၢစိးတၢ် ဘၣ်သးဟံးအာဏာ ဘၣ်သးဟံးဘၣ်သးတၢ်စိတၢ်ကမီၤလီၤ. တၢ်န့ၣ်ပှၤဟီၣ်ခိၣ်ဖိအတၢ်အိၣ်မူ အဃိန့ၣ် ဟါလၢအဂ့ၤကိးဂၤဒဲး ယွၤကဆိၣ်ဂ့ၤသုဒီးဂီၤလၢအဂ့ၤကိးဂၤဒဲး.